live. ကဲ ဟါလၢဂ့ၤကိးဂၤဒဲး, ဟါလၢဂ့ၤကိးဂၤဒဲး, အိၣ်ဆူၣ်အိၣ်ချ့. ခီနီၤ ယက figure out ဝဲဒၣ်လၢအဝဲန့ၣ် YouTube, YouTube သ့ၣ်တဖၣ်နၢ်ဟူလံဧါ. ဖဲန့ၣ်ယမၤသီၣ်အကလုၢ်ဖးဒိၣ်လီၤ, သုမ့ၢ်တနၢ်ဟူဘၣ်န့ၣ်တဲနီၤ. ခီ သီၣ်လံဧါ, သီၣ်လံ, okay, okay, okay. အတဲဒၣ်သီၣ်လံ. ကဲ ဒီပုၢ်ဝဲၢ်သ့ၣ် တနံၤညါအံၤန့ၣ် လါမၤရှးထီၣ်ဝဲဒၣ် 4 သီလံနီၤ. အ့ ကစၢ်လါမၤရှးထီၣ်လံအီၤနီၤ. အ့ လါမၤရှးထီၣ်လံနီၤ, ကဒံကဒါနီၤ, ချ့ညါနီၤ. အ့ မ့ၢ်ယတလဲၤဒွးဘၣ် tax ယတမၤဘၣ်ဒ်နီတမံၤဘၣ်နီၤ. Okay, လါမၤရှးထီၣ် 4 သီ 2026. ဒီးဒီပုၢ်ဝဲၢ်နီၤ, တၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢမုၢ်ထီၣ်တၢ်ခၢၣ်သးန့ၣ် အိၣ်ပှဲၤသီလံလဲၣ်နီၤ. အိၣ်ဝဲဒၣ်စးထီၣ်လၢအပူၤကွံာ်တနွံ Saturday မ့ၢ်ဧါနီၤ, Saturday, Sunday, Monday, Tuesday နီၤ, အိၣ်ဝဲဒၣ်ခဲလၢာ်ခဲဆ့ 4 သီလံနီၤ. ဒီးပနၢ်ဟူဘၣ်ဝဲဒၣ်တၢ် ပနၢ်ဟူဘၣ်ပထံၣ်ဘၣ်ဝဲဒၣ်တၢ်မၤသးသ့ၣ်တဖၣ်, ဒ်န့ၣ်အသိးန့ၣ် ပနၢ်ဟူဘၣ်စ့ၢ်ကီးဝဲဒၣ် ဒီးပထံၣ်ဘၣ်စ့ၢ်ကီးဝဲဒၣ်လၢ ပှၤအတၢ်ထံၣ် တၢ်ပာ်သးလၢတၢ်ဒုးတၢ်ယၤဝဲအဖီခိၣ်န့ၣ် လီၤဆီဝဲဒၣ်နီၤ. ဒီးနမ့ၢ်ကွၢ်ဝဲဒၣ်လၢအမဲရကၤန့ၣ် လီၤဖးဝဲဒၣ်ခံက့ၢ်နီၤ. စံးတၢ်န့ၣ် ပှၤလၢအဆီၣ်ထွဲဝဲဒၣ် အံၣ်စရ့လးဒီးအမဲရကၤ လဲၤမၤလီၤပှီၢ်ဝဲဒၣ် Iran လၢအမ့ၢ်ဒၣ် Islamic မီၤစိရိၤသ့ၣ်တဖၣ်အံၤ အဝဲၤလီၢ်ခိၣ်သ့ၣ် မၤသံဝံၤအခိၣ်နၢ် မၤဟးဂီၤတၢ်စုကဝဲၤန့ၣ် ပှၤဆီၣ်ထွဲဝဲဒၣ်နီၤ လၢကီၢ်အမဲရကၤမ့ၢ်နီၤ. မ့ၢ်ထံကီၢ်အဂၤဒီး ယတသ့ၣ်ညါဘၣ် လၢကီၢ်အမဲရကၤပူၤန့ၣ် အိၣ်ဝဲဒၣ် 50 မျးကယၤ မ့မ့ၢ်ဝဲဒၣ်လၢအဝဲတခီ 50 မျးကယၤအီၤဒ်န့ၣ် တဆီၣ်ထွဲဝဲဒၣ်ဘၣ်. ဘၣ်ဆၣ်ဒီးတၢ်ထံၣ်လီၤပလိာ်ဝဲဒၣ်တမံၤအီၤဒ်န့ၣ် တဲဝဲဒၣ်လၢ Iran တ့ထီၣ်ဝဲဒၣ် nuclear တၢ်စုတၢ်ကဝဲၤန့ၣ် မ့ၢ်ဝဲဒၣ်တၢ်လၢအလီၤပျံၤဒီးလီၤဘၣ်ယိၣ်နီၤ. မ့ၢ်ဝဲဒၣ်တၢ်လၢအလီၤပျံၤဝဲဒၣ်လၢ တၢ်ဘံၣ်တၢ်ဘၢအဂီၢ်ဒ်န့ၣ် ပှၤကိးဂၤဒဲးတူၢ်လိာ်ဝဲဒၣ်လီၤ. ဒီးဒီပုၢ်ဝဲၢ်ခဲအံၤတဝဲန့ၣ် ယကတဲပၠးဝဲဒၣ်သုနီၤ, ယကတဲပၠးဝဲဒၣ်သုလၢအဝဲန့ၣ် ခီ ယကထဲးလီၤဝံၤဒီးခဲအံၤနီၤ. ကညီဒိၣ်ကဲနီၤ, ယအဲၣ်ဖဲတဖျၢၣ်ဖၢပၢၢ်နီၤ. ယကတဲပၠးဝဲဒၣ်သုလၢ အံၣ်စရ့လးဒီးအမဲရကၤဝဲအံၤန့ၣ်နီၤ, ဒ်သိးအဝဲသ့ၣ်ကမၤဝဲဒၣ် operation တခါဝဲအံၤန့ၣ်နီၤ, ဘၣ်ဟံးန့ၢ်ဝဲဒၣ်တၢ်ခူသူၣ်သ့ၣ်တဖၣ်သ့ၣ်ဒ်လဲၣ်နီၤ. အဝဲသ့ၣ်တဖၣ်န့ၣ် ဟံးန့ၢ်တၢ်ခူသူၣ်အပတီၢ်ထီမးနီၤ. တၢ်လၢအံၣ်စရ့လးန့ၣ်ယါနီၤ, ဘၣ်ဃးဝဲဒၣ်လၢအထၢန့ၢ်ဝဲဒၣ် intelligence နီၤ, စံးတၢ်န့ၣ် ဘၣ်ဃးဝဲဒၣ်လၢအထၢန့ၢ်ဝဲဒၣ် ပှၤထံလီၢ်ကီၢ်ပူၤတၢ်ခူသူၣ်န့ၣ်ယါ လၢအပတီၢ်ထီကတၢၢ်လီၤ. ဒီးခဲအံၤန့ၣ် ယကတဲပၠးဝဲဒၣ်သုနီၤ, သုတၢ်ဆီၣ်ထွဲအိၣ်ဝဲဒၣ်ဂ့ၤတအိၣ်ဂ့ၤန့ၣ် တလိၣ်ဘၣ်နီၤ. ဘၣ်မနုၤဃိလဲၣ် တလိၣ်လၢပတၢ်ထံၣ်လီၤပလိာ်ခဲလၢာ်ခဲဆ့ဘၣ်မ့ၢ်ဧါ. ဘၣ်မနုၤဃိလဲၣ် ပကဲမိၢ်အါဒံပၢ်အါဂၤဖိလီၤ. ပဒိၣ်ထီၣ်တၢ်တဒ်သိးဘၣ်, ပလဲၤခီဖျိတၢ်တဒ်သိးဘၣ်, ပမၤလိဘၣ်တၢ်တဒ်သိးဘၣ်, ပတၢ်ထံၣ်တဒ်သိးဘၣ်နီၤ. တလိၣ်ဝဲဒၣ်လၢ ပကဘၣ်သူၣ်ဟ့သးဟ့လိာ်သးဘၣ်နီၤ. အဃိသတးန့ၣ် ပှၤအဂၤတဲအမဲရကၤထံရူၢ်ကီၢ်သဲးန့ၣ် ယသးခုလီၤ. ဘၣ်မနုၤဃိလဲၣ် မ့ၢ်ဝဲဒၣ်လၢပထံပကီၢ်ဝဲအံၤန့ၣ် အစိကမီၤဒိၣ်တုၤဒၣ်လဲာ်လၢ ထံကီၢ်အဂၤတဝဲန့ၣ် focus ဝဲဒၣ်မ့ၢ်ဧါနီၤ. ထံကီၢ်လၢကီၢ်ယူရပၤဒီး focus, ထံကီၢ်လၢအဝဲန့ၣ် Asia ဒီး Africa ဟီၣ်ခိၣ်ဒီဘ့ၣ်န့ၣ် focus ဝဲဒၣ်အမဲရကၤတၢ်ကစီၣ်, ခီဖျိလၢအမဲရကၤမ့ၢ်ဒၣ်ထံကီၢ်လၢအစိကမီၤဒိၣ်ကတၢၢ်တဘ့ၣ်, ဒီးအမဲရကၤဒ်အမ့ၢ်ထံကီၢ်လၢအစိကမီၤဒိၣ်ကတၢၢ်တဘ့ၣ်န့ၣ်နီၤ, အခိၣ်အနၢ်စ့ၢ်ကီးန့ၣ်နီၤ ကဘၣ်မ့ၢ်စ့ၢ်ကီးပှၤလၢ အမၤတၢ်တဲာ်တဲာ်ဖျုးဖျုးမ့ၢ်နီၤ. ကဲ ပကတဲတၢ်ခါန့ၣ်လၢခံ ပကတဲဆိဝဲဒၣ်လၢအဝဲသ့ၣ်တဖၣ်ထၢန့ၢ်ဝဲဒၣ်တၢ်ခူသူၣ်ဒ်လဲၣ်နီၤ, လီၤစ့ၢ်ဝံၤစါဒၣ်ဒိၣ်မးနီၤ. အဃိန့ၣ် တချုးဒ်လၢတၢ်ကဲထီၣ်ဒံးဘၣ်န့ၣ်နီၤ, တၢ်လၢအမဲရကၤမ့ၢ်ဂ့ၤ အံၣ်စရ့လးမ့ၢ်ဂ့ၤနီၤ, အဝဲသ့ၣ်ကမၤဝဲဒၣ် operation တခါခါန့ၣ် အဝဲသ့ၣ်ကတဲာ်ကတီၤပာ်အသးဖးယံာ်ကံညါ, ဒ်သိးလၢအပူၤကွံာ်တလါန့ၣ် လဲၤဖီၣ်ဝဲဒၣ် Maduro လၢအမ့ၢ်ဝဲဒၣ် Venezuela ကီၢ်ခိၣ်န့ၣ် ကတဲာ်ကတီၤပာ်ဝဲဒၣ် 7 လါ 8 လါန့ၣ် ဃုကွၢ်ဝဲဒၣ်ပှၤတဂၤဝဲအံၤနီၤ, ကွၢ်ဝဲဒၣ်အခီၣ်ခါနီၤ, ဒီးဃုထံၣ်သ့ၣ်ညါဝဲဒၣ်အဂ့ၢ်အကျိၤသ့ၣ်တဖၣ် လီၤတံၢ်လီၤဆဲးတုၤလၢအနၢၤစၢၤ, အမံလၢတၢ်ဆၢကတီၢ်ဖဲလဲၣ်, အပၢၢ်ထီၣ်လၢတၢ်ဆၢကတီၢ်ဖဲလဲၣ်, အလဲၤလၢဖဲလဲၣ် မနုၤမတၤသ့ၣ်န့ၣ် ဃုသ့ၣ်ညါဒၣ်ခဲလၢာ်. ဒ်န့ၣ်အသိးလီၤနီၤ, Iran ဝဲအံၤစ့ၢ်ကီးန့ၣ် အဝဲသ့ၣ်ကမၤဝဲဒၣ်အဂီၢ်န့ၣ်နီၤ ထၢန့ၢ်ဝဲဒၣ်တၢ်ကစီၣ်လီၤတံၢ်လီၤဆဲးလီၤနီၤ. အဃိန့ၣ် တၢ်စံးဝဲဒၣ်လၢတဘျုးလါအတီၢ်ပူၤဒၣ်ဝဲန့ၣ် ကီၢ်အံၣ်စရ့လးနီၤ, အပှၤအံၣ်စရ့လးသုးမုၢ်ဒီးအဝဲန့ၣ်တၢ်မဲာ်ချံမ့ၢ်နီၤ, ပကိးလၢတၢ်မဲာ်ချံစံးတၢ်န့ၣ် ပှၤထၢတၢ်ကစီၣ်ခူသူၣ်မ့ၢ်ဧါနီၤ. ယဖိသၣ်ဂၤဝဲကိးတၢ်မဲာ်ချံ ဆိကမိၣ်သးကဲတၢ်မဲာ်ချံတတိၤတတိၤနီၤ. အဃိန့ၣ် အမဲရကၤ intelligence နီၤ, ပကမၤလိသးလၢကလၤဝါကျိာ်နီၤ, ပမ့ၢ်ကိးတၢ်မဲာ်ချံအီၤန့ၣ်လီၤ လၢအပတီၢ် တ target ဘၣ်နီၤ intelligence မ့ၢ်နီၤ, အံၣ်စရ့လး intelligence ဒီးအမဲရကၤ intelligence ဒၣ်ဝဲန့ၣ်နီၤ ပာ်ဃုာ်ဝဲဒၣ်ဒီး CIA မ့ၢ်နီၤ, အဝဲသ့ၣ်ကွၢ်ဝဲဒၣ် Ayatollah Ali Khamenei အခီၣ်ခးဒၣ်ဝဲန့ၣ်နီၤ လၢတဘျုးလါတီၢ်ပူၤညါနီၤ, ဘျီဒ်န့ၣ်နီၤ ကွၢ်ဝဲဒၣ်န့ၣ် ကွၢ်ဝဲဒၣ်အီၤဒ်လဲၣ်န့ၣ် တၢ်စံးဝဲဒၣ်နီၤ အံၣ်စရ့လးအ intelligence ဒၣ်ဝဲန့ၣ် hack န့ၢ်ဝဲဒၣ်နီၤ, စံးတၢ်န့ၣ် နုာ်လီၤန့ၢ်ဝဲဒၣ်လၢ camera လၢအအိၣ်ဝဲဒၣ်လၢ Iran ထံကီၢ်ပူၤ, အဃိသတးန့ၣ် ဒ်သိး စဲးသ့ၣ်ပှၤထီထီၣ် camera လၢပှၤဟံၣ်သ့ၣ်ပှၤထီထီၣ် camera နီၤ, မ့တမ့ၢ်ဒီးလၢသုးဝဲၤလီၢ်သ့ၣ်န့ၣ် ပှၤထီထီၣ် camera လၢတၢ်ဘံၣ်တၢ်ဘၢအဂီၢ်န့ၣ် အံၣ်စရ့လးဒၣ်ဝဲန့ၣ်နီၤ နုာ်လီၤ hack န့ၢ်ဝဲဒၣ်နီၤ, စံးတၢ်န့ၣ် နုာ်လီၤကွၢ်န့ၢ်ဝဲဒၣ်, အဃိန့ၣ် နဆိကမိၣ်စၢ်ကွၢ်နီၤ အပတီၢ်ထီဆံးအါလဲၣ်နီၤ, camera လၢ ထံကီၢ်ဒီတဘ့ၣ်ဒၣ်ဝဲ လီၤဆီဒၣ်တၢ်လၢအဝဲန့ၣ် Tehran နီၤ, Tehran န့ၣ် အကဲဝဲဒၣ် Iran အဝ့ၢ်ခိၣ်နီၤ, camera လၢ Tehran ဖဲန့ၣ်န့ၣ် အဝဲသ့ၣ် hack န့ၢ်ဝဲဒၣ်ခဲလၢာ်နီၤ, အဝဲသ့ၣ်နုာ်လီၤကွၢ်န့ၢ်ဝဲဒၣ်ခဲလၢာ်, အဃိသတးန့ၣ် အဝဲသ့ၣ်သူၣ်ထီၣ်ဝဲဒၣ် AI နီၤ, intelligence လၢတၢ်ဂ့ၢ်တၢ်ကျိၤလၢအန့ၢ်ဘၣ်ဝဲဒၣ်လၢ camera သ့ၣ်တဖၣ်နီၤ, ကွၢ်ဝဲဒၣ်မနုၤလဲၣ်နီၤ, ကွၢ်ဝဲဒၣ်ခိၣ်နၢ်သ့ၣ်တဖၣ်နီၤ, ကိးဂၤဒဲးနီၤ, အလဲၤတၢ်က့ၤတၢ်ဘၣ်ထွဲဒီးမတၤလဲၣ်, အဃိသတးန့ၣ်နီၤ တမ့ၢ်ထဲခိၣ်နၢ်တဂၤဂၤဘၣ်နီၤ, ပာ်ကဲစၢၤကွၢ်ဝဲဒၣ်ခိၣ်နၢ်တဂၤအံၤနီၤ, ကဲခိၣ်နၢ်တဂၤအံၤ ရ့ဒီးပှၤပှဲၤဂၤလဲၣ်, ဒီးအဖိအမါဟံၣ်ဖိဃီဖိဘူးထံၣ်ဆွေမျိုး, ဒီးအရ့ဒီးပှၤသ့ၣ်တဖၣ်န့ၣ် ရ့ဒီးမတၤသ့ၣ်တဖၣ်လဲၣ်, တနံၤတနံၤန့ၣ် အလဲၤဖဲလဲၣ်က့ၤဖဲလဲၣ်နီၤ, ဟးထီၣ်က့ၤလီၤအီၣ်တၢ်အီတၢ်နီၤ, ဆၢထၢၣ်ဆ့ၣ်နီၤခဲလၢာ်သ့ၣ်န့ၣ် အဝဲသ့ၣ်ဖီၣ်န့ၢ်ဝဲဒၣ်တၢ်ဂ့ၢ်တၢ်ကျိၤဆၢန့ၣ်ခဲလၢာ်, အဃိသတးန့ၣ် နဆိကမိၣ်စၢ်ကွၢ် အပတီၢ်ဖးထီညါ, တမ့ၢ်လၢအဆ့ၣ်နီၤကွၢ်ဝဲကန့ၣ်ဘၣ်နီၤ, ထၢန့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ကဘၣ်ဘျါစဲက့ၤဝဲဒၣ်, အီ ပှၤတဂၤန့ၣ်လဲၤဖဲလဲၣ်, ပှၤတဂၤန့ၣ်ဆဲးကျၢပှၤတဂၤန့ၣ်, ဒီးပှၤတဂၤန့ၣ်ဆဲးကျၢပှၤဝဲတဂၤဒ်လဲၣ်န့ၣ်နီၤ, အဝဲသ့ၣ်ကွၢ်ဝဲဒၣ် camera လၢ Tehran ဖဲန့ၣ်နီၤ, ဒီးဖီၣ်န့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ခဲလၢာ်ခဲဆ့, ဒီးသူၣ်ထီၣ်ဝဲဒၣ် intelligence လၢတၢ်ဂ့ၢ်တၢ်ကျိၤဒ်သိး okay video လၢအမၤန့ၢ်ဝဲဒၣ်ပှၤတဂၤတဂၤတဂၤအဂ့ၢ်အကျိၤန့ၣ် က့ၤစဲးက့ၤဝဲဒၣ်နီၤ, ဒ်သိးအဘၣ်ထွဲလိာ်သးဒ်လဲၣ်န့ၣ်နီၤ, က့ၤဝဲန့ၣ် analyze ဝဲဒၣ်နီၤ လၢ AI intelligence တဝဲနီၤ, ဒီးအဝဲသ့ၣ်ကွၢ်ဝဲဒၣ်ပှၤသ့ၣ်တဖၣ်န့ၣ် အတၢ်အိၣ်မူန့ၣ်ကိးနံၤဒဲးနီၤ, နဆိကမိၣ်စၢ်ဝဲလီၤပျံၤညါနီၤ, ပှၤကွၢ်နၤလၢ camera နီၤ, နထၢထၢဆ့ၣ်နီၤနီၤ, မ့ၢ်နဝးနခံဂၤ မ့ၢ်နအ့ၣ်နၢၤဘၣ်ထံခဲလၢာ်နီၤ, တၢ်တခါန့ၣ်လီၤ အဝဲန့ၣ် တမျိုးက့မ့ၢ်နီၤ, ပှၤမ့ၢ်ကွၢ်ဒီးယၤလၢ camera ဒီး ကစၢ်နမၤတပ့ၢ်ဘၣ်နီၤ, နာ်က့သ့ၣ်န့ၣ်နီၤ ကွၢ်ဝဲဒၣ်ပှၤသ့ၣ်တဖၣ်အတၢ်ဆၢထၢၣ်ဆ့ၣ်နီၤနီၤ, အတၢ်အိၣ်မူတဝဲနီၤ, အထံၣ်လိာ်သးဒီးမတၤလဲၣ်, အစံးကတိၤတၢ်ဒီးမတၤလဲၣ်, အလဲၤထံၣ်လိာ်သးလၢတၢ်လီၢ်ဖဲလဲၣ်နီၤ, ဒီးဖဲလၢ ဒ်သိးအဝဲန့ၣ် အဝဲသ့ၣ် တၢ်ဒုးတၢ်ယၤအကဒုမ့ၢ်သီၣ်န့ၣ် အဝဲသ့ၣ်လဲၤစံၣ်ခူသူၣ်လၢတၢ်လီၢ်ဖဲလဲၣ်န့ၣ် အဝဲသ့ၣ်ကွၢ်ဝဲဒၣ်နီၤ, အံၣ်စရ့လးအဝဲန့ၣ် intelligence ဝဲန့ၣ်နီၤ, ကွၢ်ဝဲဒၣ်တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့တဝဲနီၤ, ဒီးတဲဝဲဒၣ်နီၤ, အဝဲသ့ၣ်ကွၢ်ဝဲဒၣ် Iran senior political နီၤ, စံးတၢ်န့ၣ် ထံရူၢ်ကီၢ်သဲးခိၣ်နၢ်လၢအခိၣ်ဒိၣ်နၢ်လဲၢ်လၢအပတီၢ်ထီသ့ၣ်တဖၣ်မ့ၢ်နီၤ, အဝဲသ့ၣ်ကွၢ်ဝဲဒၣ်နီၤ, ဒီးထံၣ်ဝဲဒၣ်လၢနီၤ, ပှၤသ့ၣ်တဖၣ်အံၤန့ၣ်နီၤ တပာ်ဖှိၣ် တထံၣ်လိာ်အိၣ်ဖှိၣ်သကိးအသးကြီကြီဘၣ်နီၤ, တပာ်ဖှိၣ်ဝဲဒၣ်အသးလၢတၢ်လီၢ်တပူၤဃီ, တကိးဝဲဒၣ်တၢ်အိၣ်ဖှိၣ်ဒီးထံၣ်လိာ်သးဒီဒူၣ်ကန့ၣ်န့ၣ် ကြီကြီဘၣ်နီၤ, ဒ်သိး အဝဲသ့ၣ်န့ၣ်နီၤ လီၤဆီဒၣ်တၢ် Ayatollah တဝဲန့ၣ်နီၤ, ပှၤ Ayatollah လၢအမ့ၢ်ဒၣ်ဒ်သိးသးပှၢ်အခိၣ်ဒိၣ်ကတၢၢ်တဂၤအံၤမ့ၢ်နီၤ, ပှၤတထံၣ်ကြီဝဲဒၣ်အီၤလၢဒ်သိးအပာ်ဖှိၣ်သးဒီးအခိၣ်ဒိၣ်နၢ်လဲၢ် ဒ်န့ၣ်သ့ၣ်တဖၣ်ခဲလၢာ်ခဲဆ့ဘၣ်န့ၣ် အိၣ်ဝဲဒၣ်လၢ အနံၣ် 40 ညါနီၤ, အနံၣ် 40 အတီၢ်ပူၤညါန့ၣ်နီၤ အဝဲသ့ၣ်ဟးရှဲဝဲဒၣ် တၢ်မၤဝဲဒၣ်တၢ်အိၣ်ဖှိၣ်, အဝဲသ့ၣ်ဟးရှဲဝဲဒၣ်တၢ်ထံၣ်ဖိၣ်လိာ်သးနီၤ, ဘၣ်ဆၣ်ဒီးမုၢ်နံၤလၢတၢ်သံဒိၣ်ကဟဲန့ၣ်နီၤ မတၤမးတထံၣ်ဆိပာ်ဘၣ်နီၤ, ပဝဲသ့ၣ်တဖၣ်စ့ၢ်ကီးန့ၣ် ဖဲလဲၣ်တနံၤလဲၣ်တၢ်သံဒိၣ်ကဟဲလၢပူၤ ပတသ့ၣ်ညါဘၣ်. အဃိန့ၣ် အဝဲသ့ၣ်ပလီၢ်အသးတပှၢ်တၢၢ်လီၤနီၤ, ပလီၢ်အသးတပှၢ်တၢၢ်လီၤ. အဃိသတးန့ၣ် ကီၢ်အမဲရကၤ, အံၣ်စရ့လး, ဒီးအဝဲန့ၣ် Iran န့ၣ်နီၤ လီၤဂာ်ဒ်သိးယုၢ်ဒီးသးမံညီၣ်လီၤ, ကွၢ်လိာ်သးအခီၣ်ခးမူနီၤလီၤနီၤ. ဘၣ်ဆၣ်ဒီးနီၤ လၢအပူၤကွံာ်တဘျုးသီတဝဲန့ၣ်နီၤ အဝဲန့ၣ် အမဲရကၤဒီးအံၣ်စရ့လးတဝဲန့ၣ်နီၤ ထံၣ်န့ၢ်ဝဲဒၣ်တၢ်ခွဲးတၢ်ယာ်ဂ့ၤတခါနီၤ. ဒီးတၢ်ခွဲးတၢ်ယာ်ဂ့ၤတခါအံၤန့ၣ် ကဲဝဲဒၣ်လၢနီၤ Iranian နီၤ စံးတၢ်န့ၣ် Iran Islamic Revolution နီၤ, Iran Islamic တၢ်ပၢၢ်ဆၢနီၤ အဝဲန့ၣ် အခိၣ်နၢ်ရှဲဝဲအံၤန့ၣ်နီၤ ပာ်ဃုာ်ဝဲဒၣ်ဒီး Khamenei နီၤ အခိၣ်ဒိၣ်ကတၢၢ်တဂၤန့ၣ် အဝဲသ့ၣ် plan လီၤဝဲဒၣ်လၢကအိၣ်ဖှိၣ်ဝဲဒၣ်နီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အံၣ်စရ့လးအ intelligence န့ၢ်ဘၣ်ဒၣ်ခဲလၢာ်ခဲဆ့, ဒီးပှၤသ့ၣ်တဖၣ်န့ၣ် ဖျဲလီၤဝဲဒၣ်ကအိၣ်ဖှိၣ်ဝဲဒၣ်လၢဂီၤခီဒၣ်ဝဲနီၤ. ဘၣ်မနုၤဃိလဲၣ်နီၤ, အံၣ်စရ့လး intelligence ဒၣ်ဝဲန့ၣ် အဝဲသ့ၣ်လူၤကွၢ်စူၣ်ဝဲဒၣ်ပှၤသ့ၣ်တဖၣ်ခီၣ်ခါန့ၣ်နီၤ, မၤလိန့ၢ်ဝဲဒၣ်လၢ Ayatollah Ali Khamenei န့ၣ်နီၤ ဒ်သိးအဟး share ဝဲဒၣ်တၢ်ထံၣ်လိာ်သးလၢတၢ်ခံနီၤ, လီၤဂာ်လၢမဆါခီအဆၢကတီၢ်န့ၣ် အပျံၤတၢ်စှၤတစဲးနီၤ. အဃိန့ၣ် ပဝဲကိးဂၤဒဲးလီၤ, တၢ်မ့ၢ်ခံန့ၣ် ပပျံၤတဲပြဲၢ်မ့ၢ်ဧါနီၤ, မုၢ်ဆါခီန့ၣ် ပတပျံၤတၢ်ဘၣ်မ့ၢ်ဧါနီၤ. အဃိသတးန့ၣ် မုၢ်ဆါခီဒၣ်ဝဲန့ၣ် အဝဲသ့ၣ်ဖျဲလီၤဝဲဒၣ်လၢ ကထံၣ်လိာ်ဝဲဒၣ်သးလၢ Saturday ဂီၤခီဒၣ်ဝဲနီၤ. ဒီးအဝဲသ့ၣ်ကထံၣ်လိာ်ဝဲဒၣ်သးလၢ Tehran compound ဖဲန့ၣ်ဒၣ်ဝဲ, compound ဖဲန့ၣ် စံးတၢ်န့ၣ် မ့ၢ်ဒၣ်တၢ်လီၢ်တကဝီၤဖးလဲၢ် အအိၣ်ဝဲဒၣ်ဒီး ဒ်သိးပဒိၣ်အရူအသ့နီၤ, အိၣ်ဒီးအဝဲသ့ၣ်အခိၣ်နၢ်သ့ၣ်အဟံၣ်ဃီဒီး ဃုာ်ဒီးကီၢ်ခိၣ်သ့ၣ် ဃုာ်ဒီးအဝဲန့ၣ် သုးပှၤဘၣ်မူဘၣ်ဒါခိၣ်သ့ၣ်နီၤ, ဒ်သိးအဟံၣ်ဃီသ့ၣ်ဒီး Ayatollah အဟံၣ်သ့ၣ်နီၤ, အိၣ်ဝဲဒၣ်ဖဲန့ၣ်ခဲလၢာ်ခဲဆ့ဒၣ်ဝဲနီၤ. ဘျီဒ်န့ၣ်နီၤ တဲဝဲဒၣ်လၢ Ayatollah ဒၣ်ဝဲန့ၣ်နီၤ အဝဲပလီၢ်သးတပှၢ်တၢၢ်လီၤနီၤ, အဝဲန့ၣ်နီၤ ပလီၢ်သးဟး share ဝဲဒၣ်တၢ်အိၣ်ဖှိၣ် ဘၣ်ဆၣ်ဒီး မုၢ်ဆါခီနီၤ ကဲပၠးလၢဂီၤခီကၢ်န့ၣ်အဃိန့ၣ် လီၤဂာ်လၢအသးဒၣ်ဝဲန့ၣ်နီၤ ဒူဝဲဒၣ်တစဲးဖိနီၤ, ဒ်သိးအပျံၤတၢ်စှၤတစဲးဖိဒၣ်ဝဲနီၤ. ဒီးတၢ်ဝဲအံၤန့ၣ်မ့ၢ်ဒၣ်တၢ်ခွဲးတၢ်ယာ် ထဲတဘျီလၢအံၣ်စရ့လးဒီးအမဲရကၤအဂီၢ်လီၤနီၤ. ဒီးဘၣ်မနုၤဃိလဲၣ် အဝဲသ့ၣ်ဖျဲလီၤဘၣ်စၢၤလၢ ကယါဝဲဒၣ် Iran လီၤ. နာ်က့ဖျဲလီၤဝဲဒၣ်လၢတၢ်ခံနီၤ, ဘၣ်မနုၤဃိလဲၣ် တၢ်ဖျဲသ့ၣ်န့ၣ် အဝဲသ့ၣ်ဖျဲဝဲဒၣ်လီၤတံၢ်လီၤဆဲး ကမၣ်တကွဲးမးတန့ၢ်ဘၣ်. ဒ်သိးအလဲၤဖီၣ် Maduro န့ၣ်ဧါ, အလဲၤဖီၣ် Maduro န့ၣ် ကမၣ်တကွဲးမးတန့ၢ်ဘၣ်နီၤ. အံၣ်စရ့လး အမဲရကၤဒီးအံၣ်စရ့လးဖျဲလီၤန့ၣ် လီၤတံၢ်လီၤဆဲးလီၤနီၤ. ဘၣ်ဆၣ်ဒီးနီၤ တုၤမ့ၢ်လၢအဝဲသ့ၣ်သ့ၣ်ညါဝဲဒၣ်လၢပှၤသ့ၣ်တဖၣ်ကထံၣ်လိာ်သးလၢဂီၤခီန့ၣ် တၢ်ဖျဲဆီတလဲဝဲဒၣ်နီၤ. တၢ်ဖျဲဆီတလဲဝဲဒၣ်ဒ်လဲၣ်န့ၣ်နီၤ, အဝဲန့ၣ် အံၣ်စရ့လး intelligence နီၤ အခိၣ်ဒိၣ်နီၤ, သုးလၢပတဲတၢ်လဲၣ် အမူဒါဒိၣ်ကတၢၢ်တဂၤဒၣ်ဝဲန့ၣ်နီၤ, အဝဲသ့ၣ် lay out နီၤ, စံးတၢ်န့ၣ် ပျးန့ၢ်ဝဲဒၣ် တၢ်ဖျဲဒၣ်ဝဲနီၤ, ဖျဲလီၤန့ၢ်ဝဲဒၣ် တဆီဆီန့ၣ် တဲပျးဝဲဒၣ်တၢ်ဖျဲဒၣ်ဝဲနီၤ. ဒီးတဲဝဲဒၣ် လၢ Saturday dawn နီၤ, လၢမုၢ်ဃုနံၤဒၣ်ဝဲ မုၢ်ဝါထီၣ်ဒၣ်ဝဲန့ၣ်နီၤ, Operation Roaring Lion နီၤ, အဝဲန့ၣ် အံၣ်စရ့လးဒ်န့ၣ် အဝဲသ့ၣ်ကိးလီၤဝဲသးလၢခ့ယုၢ်မ့ၢ်နီၤ, ခ့ယုၢ်ကညီၤထီၣ်နီၤ, အဃိန့ၣ် Operation Roaring Lion ဒၣ်ဝဲန့ၣ်နီၤ စးထီၣ်ဝဲဒၣ်နီၤ, ဒီးဖဲန့ၣ်န့ၣ် အခိၣ်နၢ်တဲလီၤဝဲဒၣ်လၢ သုကဘၣ် strike နီၤ, သုကဘၣ်ခးလီၤဝဲဒၣ် တၢ်လီၢ်ဒၣ်ဝဲလၢတၢ်ပညိၣ်ဃာ်ဝဲဒၣ်အလီၢ်နီၤ, လၢတၢ်ပညိၣ်ဃာ်ဒၣ်ခဲလၢာ်ခဲဆ့, တဲဒၣ်တၢ်ဝဲအံၤန့ၣ် ကမ့ၢ်ဝဲဒၣ်တၢ်လၢတၢ်စံၣ်စိၤနုာ်နီၤ, အဃိသတးန့ၣ်နီၤ good luck ကိးဒံနီၢ်ဂၤဒဲးနီၤ. ဒီးအဝဲသ့ၣ်ဘၣ်မနုၤဃိလဲၣ်, မုၢ်ကန့ၣ် ယတဲလၢအံၣ်စရ့လး အဝဲန့ၣ် intelligence န့ၣ် hack န့ၢ်ဝဲဒၣ် camera မ့ၢ်ဧါ, နုာ်လီၤကွၢ်န့ၢ်ဝဲဒၣ် camera ခဲလၢာ်ခဲဆ့န့ၣ်နီၤ, တၢ်လီၢ်တၢ်ကျဲသ့ၣ်တဖၣ်န့ၣ် သ့ၣ်ညါဝဲဒၣ်ခဲလၢာ်နီၤ, ကခးလီၤဝဲဒၣ်ဖဲလဲၣ်န့ၣ်ဧါ အဝဲန့ၣ် လီၤဂာ်ဝဲဒၣ်ဒ်သိးပှၤခွဲးပှၤညီ ပှၤကွဲးကးပှၤညီမ့ၢ်ဧါနီၤ, နကခးလီၤဖဲလဲၣ်န့ၣ် နဘၣ်ခးလီၤတံၢ်လီၤဆဲးတၢ်လီၢ်ဝဲန့ၣ်လီၤနီၤ. ဘၣ်မနုၤဃိလဲၣ် အဝဲသ့ၣ်အဲၣ်ဒိးမၤ operation နာ်က့သ့ၣ်န့ၣ် အဲၣ်ဒိးဟး share ဝဲဒၣ်တၢ်သံတၢ်ပှၢ်တသ့ဖဲအသ့နီၤ, နာ်က့သ့ၣ်တၢ်သံတၢ်ပှၢ်အိၣ်ဖးအါညါနီၤ, အဝဲန့ၣ် ပှၤသံလၢအကယၤသ့ၣ်တဖၣ်မ့ၢ်နီၤ, ဘူးထီၣ်လၢ 700 800 သ့ၣ်ထဲန့ၣ်, ဘၣ်ဆၣ်ဒီး ဒီပုၢ်ဝဲၢ် ပှၤ Iran ထံဖိကီၢ်ဖိသ့ၣ်တဖၣ် ဘၣ်ဟ့ၣ်လီၤအသးသမူလၢအတၢ်သဘျ့အဂီၢ်, ဘၣ်မနုၤဃိလဲၣ် အပူၤကွံာ်တလါလီၤန့ၣ် အကစၢ်ပဒိၣ်တဝဲန့ၣ် မၤသံအီၤလၢအကလးညါနီၤ, အဃိန့ၣ်နီၤ, ဒီးဖဲအံၤတဝဲန့ၣ် Operation Roaring စးထီၣ်ဝဲဒၣ်နီၤ, လၢမုၢ်ဆါခီအတီၢ်တဝဲနီၤ, လၢဂီၤခီနီၤ တၢ်ကပီၤဒီး လၢဂီၤခီ 6 နၣ်ရံၣ်ဖဲန့ၣ်တဝဲန့ၣ်နီၤ, အံၣ်စရ့လးအသုးကဘီယူၤသ့ၣ်တဖၣ်န့ၣ်နီၤ, စးထီၣ်ခးလီၤဝဲဒၣ်နီၤ မျိာ်သၣ်သ့ၣ်တဖၣ်ဒီဒူၣ်တဘျီဃီလၢ compound ဝဲန့ၣ်နီၤ, လၢတၢ်လီၢ်တၢ်ကျဲလၢအဝဲသ့ၣ်မၤနီၣ်ဃာ်ဝဲဒၣ် လၢအမ့ၢ်ဝဲဒၣ် Ayatollah ဃုာ်ဝဲဒၣ်ဒီး Islamic Revolution အခိၣ်အနၢ်ဖးဒိၣ်သ့ၣ်တဖၣ်ထံၣ်လိာ်သးလီၤန့ၣ်နီၤ, အဝဲသ့ၣ်ခးလီၤဝဲဒၣ်ဖဲန့ၣ် ခးဖှိၣ်လီၤဝဲဒၣ် တဘျီဃီတဝဲနီၤ, ဘျီဒ်န့ၣ်နီၤ လၢ 7 နၣ်ရံၣ်အတီၢ်ပူၤတဝဲန့ၣ် ကဲ Donald Trump ဒ်န့ၣ် ပှၤနီၤ မ့ၢ်ဘၣ်လၢ ဟံးန့ၢ် credit တပၤဒ်သ့မးနီၤ, 7 နၣ်ရံၣ်ဝံၤလီၢ်ခံန့ၣ် Donald Trump ဘိးဘၣ်ရၤလီၤဝဲဒၣ်လၢ Khamenei တဝဲန့ၣ် သံဝဲဒၣ်လံနီၤ, Khamenei သံဝဲဒၣ်လံနီၤ, အဃိန့ၣ်နီၤ Khamenei တဝဲန့ၣ် အပလီၢ်ဝဲဒၣ်အသးဖးဒိၣ်ညါနီၤ, အဝဲတဝဲန့ၣ်နီၤ ပၢဝဲဒၣ် Iran 36 နံၣ်နီၤ, ဒီးကဲဝဲဒၣ်ခိၣ်နၢ်ကန့ၣ် ကအိၣ်လၢအနံၣ် 40 ဘျဲၣ်နီၤ, ဟး share ဝဲဒၣ်နီၤ, ဒ်သိးလၢပှၤသုတမၤသံဘၣ်န့ၣ်အီၤတဂ့ၤမ့ၢ်ဧါနီၤ, ဘၣ်ဆၣ်ဒီးနီၤ အဝဲန့ၣ် အံၣ်စရ့လး intelligence နီၤ အံၣ်စရ့လးအတၢ်မဲာ်ချံတဝဲလၢအပတီၢ်ထီဝဲအံၤန့ၣ်နီၤ အဝဲဟးရှဲဝဲဒၣ်တန့ၢ်ဘၣ်နီၤ. ဒီး Donald Trump တဲဝဲဒၣ်နီၤ အဝဲဟးရှဲဝဲဒၣ် intelligence လၢအပတီၢ်ထီတဝဲနီၤ လၢတၢ်မၤသကိးဝဲဒၣ်လၢအံၣ်စရ့လးဘူးဘူးတံၢ်တံၢ်ဝဲအံၤန့ၣ်နီၤ ဟးရှဲဝဲဒၣ်တန့ၢ်ဘၣ် ဒီးတၢ်မၤသံန့ၢ်ဝဲဒၣ်အခိၣ်အနၢ်သ့ၣ်တဖၣ်ဃုာ်ဝဲဒၣ်ဒီး Ayatollah Ali Khamenei န့ၣ်လီၤနီၤ. ဒီးဖဲန့ၣ်န့ၣ်နီၤ အသံဝဲဒၣ်တဘျုးဂၤညါနီၤ တဘျုးဂၤညါ ဘၣ်မနုၤဃိလဲၣ် အဝဲသ့ၣ်ဟဲပာ်ဖှိၣ်လိာ်သးမ့ၢ်နီၤ ဟဲပာ်ဖှိၣ်လိာ်သးနီၤ ဘၣ်သ့ၣ်သ့ၣ်တမ့ၢ်လၢအဆ့ၣ်နီၤတပူၤဃီဘၣ် ဘၣ်ဆၣ်ဒီး လၢ compound ဝဲန့ၣ်န့ၣ်နီၤ အိၣ်သကိးဝဲဒၣ်နီၤ အဃိသတးန့ၣ်နီၤ တၢ်ခးလီၤဝဲဒၣ်နီၤ အဃိသတးန့ၣ်နီၤ ဘၣ်မနုၤဃိလၢအဝဲသ့ၣ်တဖၣ်ဟဲအိၣ်ဖှိၣ်ဝဲဒၣ်လဲၣ်နီၤ ဘၣ်မနုၤဃိလၢအဝဲသ့ၣ် ဟဲအိၣ်ဖှိၣ်သကိးဝဲဒၣ်လၢတၢ်လီၢ်တတီၤဃီကန့ၣ်လဲၣ်အီၤဒ်န့ၣ် ပှၤတသ့ၣ်ညါဘၣ်နီၤ ပှၤတသ့ၣ်ညါလီၤတံၢ်ဝဲဒၣ်ဘၣ် ဘၣ်ဆၣ်ဒီးနီၤ တၢ်စံးဝဲဒၣ်လၢအဝဲန့ၣ် အံၣ်စရ့လး intelligence ဝဲန့ၣ်နီၤ အဝဲသ့ၣ်န့ၣ်နီၤ မၤဝဲဒၣ် operation တခါအံၤနီၢ်ကီၢ်န့ၣ် ပညိၣ်ဝဲဒၣ်အခိၣ်တဂၤန့ၣ်နီၤ ပညိၣ်ဝဲဒၣ် Khamenei ဒီး top advisor နီၤ အပှၤကူၣ်လိာ်တၢ်သ့ၣ်တဖၣ်နီၤ ဖဲအံၤန့ၣ် ယၢၤထီၣ်ဝဲဒၣ်အမံၤတဘျုးဂၤနီၤ ဒ်သိးအကဲဒၣ် တၢ်ဒီသဒၢ သုးမုၢ်ဒိၣ်တၢ်ဒီသဒၢအခိၣ်မ့ၢ်ဂ့ၤနီၤ ဒီးသုးအခိၣ်ဒိၣ်မ့ၢ်ဂ့ၤနီၤ military council မ့ၢ်ဂ့ၤနီၤ deputy intelligence နီၤ ပှၤလၢအကဲဝဲဒၣ်ဒ်သိး ပှၤထၢတၢ်ဂ့ၢ်တၢ်ကျိၤခူသူၣ်အခိၣ်ဒိၣ်ကတၢၢ်သ့ၣ်တဖၣ်မ့ၢ်ဂ့ၤနီၤ ဘျီန့ၣ်သုးခိၣ်ကျၢၢ်မ့ၢ်ဂ့ၤနီၤ ဒီးပညိၣ်ဝဲဒၣ်ပှၤသ့ၣ်တဖၣ်အံၤဝဲဒၣ်နီၤ ဘၣ်မနုၤဃိလဲၣ်နီၤ အတဲဝဲဒၣ်လၢ ပှၤသ့ၣ်တဖၣ်န့ၣ် မ့ၢ်သံဝဲဒၣ်ခဲလၢာ်န့ၣ်နီၤ ပှၤလၢကထီၣ်အလီၢ်ဒၣ်လဲာ်န့ၣ်တအိၣ်ဘၣ်. ပှၤလၢကထီၣ်အလီၢ်ဒၣ်လဲာ်န့ၣ်တအိၣ်ဘၣ်. စံးတၢ်န့ၣ် ပှၤအိၣ်ဒုးကအိၣ်မး နာ်က့ပှၤလၢ အဝဲန့ၣ် ပကတဲတၢ်လဲၣ်လၢ အကမ့ၢ်ဒၣ်ပှၤလၢအပတီၢ်ဒ်သိးအဝဲသ့ၣ်ကန့ၣ်အီၤဒ်န့ၣ်တအိၣ်ဘၣ်. ခဲအံၤဒၣ်လဲာ်န့ၣ် ကဃုထၢက့ၤဝဲဒၣ် လၢ Ayatollah Ali Khamenei အလီၢ်န့ၣ် ဃုထၢဒၣ်ပှၤတဘၣ်ဘၣ် နာ်က့သ့ၣ်န့ၣ် ဃုထၢက့ၤဒၣ် Ayatollah အဖိခွါတဝဲနီၤ. အဃိန့ၣ် အပၢ်သံခဲအံၤန့ၣ် အဖိခွါန့ၣ် ကထီၣ်က့ၤဝဲဒၣ်အလီၢ် ကကဲဝဲဒၣ် supreme leader နီၤ. စံးတၢ်န့ၣ် ကကဲဝဲဒၣ် ထံကီၢ်ဒီဘ့ၣ်န့ၣ် အခိၣ်ဒိၣ်ကတၢၢ်နီၤ ဘၣ်ဃးလၢတၢ်ဘူၣ်တၢ်ဘါတပၤန့ၣ်နီၤ အဝဲသ့ၣ်ပၢတၢ်န့ၣ် ပၢဝဲဒၣ်လၢတၢ်ဘူၣ်တၢ်ဘါတၢ်စိကမီၤဖီလာ်ဒ်န့ၣ်မ့ၢ်နီၤ. လၢ Iran အထံကီၢ်န့ၣ်နီၤ အိၣ်ဝဲဒၣ်လၢ ဒ်လဲၣ် August ပှၤမ့ၢ်တဲ social သ့ၣ်န့ၣ် comment ဒၣ်လၢတဘၣ်ဃးကဲထီၣ်တၢ်တံာ်တာ် တၢ်မိၣ်ဒဲတယူၤဝဲမဲာ် Okay နီၤ Okay တဲဒၣ်ရှဲထီၣ်ဝဲမၤလဲၤလူအ Ronaldo ဒီး Messi နီၤ စံၣ်လီၤဝံၤဖဲန့ၣ် က့ၤကွၢ်ပှၤထူဘီန့ၣ် သုမ့ၢ်တကနၣ်ဘၣ်န့ၣ် မုၢ်ဂၤတဂၤတဲဒၣ် သရၣ်မုၣ်အတဲတဲဒၣ်မ့ၢ်ဝဲလဲၣ် အ့န့ၣ်ထီၣ်တဘျီဘျီနီၤ နမၤန့ၢ်ဝဲလဲၣ်နီၤ. Okay, back to the news, okay နီၤ. အဃိန့ၣ်နီၤ ပတဲဒ်လဲၣ်နီၤ အဝဲန့ၣ် ခဲခဲအံၤတဝဲန့ၣ်နီၤ Iran အဝဲသ့ၣ်အသူအကျါတဝဲန့ၣ်နီၤ ကဲတၢ်တၢထီၣ်တၢလီၤဖးဒိၣ် ဘၣ်မနုၤဃိလဲၣ်နီၤ လၢ 24 နၣ်ရံၣ်အတီၢ်ပူၤလီၤ လၢ 48 နၣ်ရံၣ်အတီၢ်ပူၤန့ၣ် နဆိကမိၣ်စၢ်ကွၢ် အခိၣ်အနၢ်သံဝဲဒၣ် အခိၣ်အနၢ်လၢအဒိၣ်ကတၢၢ်သ့ၣ်နီၤ သံဝဲဒၣ်လၢအဂၤ 48 ဂၤနီၤ ခဲအံၤဒ် 48 ဂၤမးတကးလၢၤဘၣ်နီၤ သံဝဲဒၣ်ဒီဒူၣ်ညါမ့ၢ်ဧါနီၤ ဃုာ်ဒီး Ayatollah အနီၢ်ကစၢ်တဝဲနီၤ အဝဲန့ၣ်န့ၣ်နီၤ မ့ၢ်ဒၣ်တၢ်ဖးဒိၣ်ညါနီၤ. အဃိသတးန့ၣ် တဲဝဲဒၣ်နီၤ အံၣ်စရ့လးတဝဲန့ၣ်နီၤ အံၣ်စရ့လးအ intelligence နီၤ အတၢ်မဲာ်ချံတဝဲန့ၣ် အဝဲသ့ၣ်ကွၢ်စူၣ်ဃာ်ဝဲဒၣ် Iranian အခိၣ်အနၢ်သ့ၣ်တဖၣ်နီၤ ဃုာ်ဝဲဒၣ်ဒီးပှၤလၢအဘၣ်ထွဲဒီးအသ့ၣ်တဖၣ်ခဲလၢာ်ခဲဆ့နီၤ. အဃိသတးန့ၣ် လၢအနံၣ်သ့ၣ်တဖၣ်အပူၤယၤ အံၣ်စရ့လးမၤသံန့ၢ်ဝဲဒၣ် Iran အ scientist နီၤ ဒ်သိးပှၤ scientist ဖိလၢအကသ့ထီၣ်ဝဲဒၣ် nuclear န့ၣ် မၤသံန့ၢ်ဝဲဒၣ်ဒီဒူၣ်နီၤ လဲၤမၤသံန့ၢ်ဝဲဒၣ်လၢအထံလီၢ်ကီၢ်ပူၤ လဲၤမၤသံဝဲဒၣ်လၢ Dubai လဲၤမၤသံဝဲဒၣ်လၢထံဂုၤကီၢ်ဂၤနီၤ ပှၤဖးန့ၢ်ညါမ့ၢ်နီၤ. ယအဲၣ်ဒိးစံးတၢ်န့ၣ်နီၤ အတၢ်မဲာ်ချံန့ၣ်မ့ၢ် အမၤဒၣ်ပတီၢ်ဖးထီညါနီၤ မ့ၢ်ဝံၤန့ၣ် ဆှၢဝဲဒၣ် virus လၢ Iran computer ပူၤသ့ၣ်ဧါ လၢ mouse သ့ၣ်ဧါနီၤ mouse သ့ၣ်န့ၣ်နီၤ ဆီတလဲဝဲဒၣ်တၢ်ဘျီန့ၣ် လၢခံန့ၣ် ဒ်သိးထၢနုာ်ဝဲဒၣ်မ့ၣ်ပိၢ်အပူၤသ့ၣ်ဧါနီၤ မၤဝဲသ့မးနီၤ ဒီးအ phone သ့ၣ်မတၤသ့ၣ်ဒၣ်လဲာ်န့ၣ်နီၤ အိၣ်ဒီးအဝဲန့ၣ်အပိၢ်ထီၣ်ညါကန့ၣ်သ့ၣ်နီၤ ပှၤနီၤ မၤဝဲဒၣ်ပတီၢ်ဖးထီညါနီၤ. အဃိန့ၣ်နီၤ အံၣ်စရ့လးတဝဲန့ၣ်နီၤ ပျးန့ၢ်ဝဲဒၣ် Iran သ့ၣ်တဖၣ်တဘျုးဘျီလၢ အဝဲသ့ၣ်အ intelligence နီၤ စံးတၢ်န့ၣ် အထၢဝဲဒၣ်တၢ်ခူသူၣ်သ့ၣ်တဖၣ် အမၤန့ၢ်ဝဲဒၣ် ပှၤထံပှၤကီၢ်တၢ်ခူသူၣ်တဝဲန့ၣ်နီၤ လၢ Iran ထံကီၢ်ပူၤဒၣ်လဲာ်န့ၣ် အဝဲသ့ၣ်လဲၤနုာ်လီၤဝဲဒၣ်န့ၣ်ခဲလၢာ်နီၤ, penetrate ဝဲဒၣ်န့ၣ်ခဲလၢာ်နီၤ, ဒီး Iran အခိၣ်နၢ်သ့ၣ်တဖၣ်နီၤ လၢအပတီၢ်ထီသ့ၣ်တဖၣ်န့ၣ်နီၤ အဝဲသ့ၣ်မ့ၢ်မိၣ်သးမၤသံန့ၢ်ယၤ, မၤသံန့ၢ်ဝဲဒၣ်ကိးနံၤလီၤနီၤ. အဃိန့ၣ်နီၤ ဘၣ်ဆၣ်ဒီးနီၤ လၢ 12 days war နီၤ လၢအပူၤကွံာ်တနံၤတဝဲလါ June န့ၣ် တၢ်ဒုးကဲထီၣ်မ့ၢ်ဧါ 12 သီန့ၣ်ဧါ လၢအဝဲန့ၣ် အံၣ်စရ့လးဒီး Iran ဘၢၣ်စၢၤနီၤ, တၢ်ဒုး 12 သီဖဲန့ၣ်တဝဲန့ၣ်နီၤ အံၣ်စရ့လးတဝဲန့ၣ်နီၤ အသ့ၣ်ညါဝဲဒၣ်လၢ အကမၤသံန့ၢ်ဝဲဒၣ် အယၤထိလးန့ၣ် တညီဘၣ်နီၤ, အကမၤသံန့ၢ်ဝဲဒၣ် Supreme Leader တဂၤအံၤန့ၣ် တညီဘၣ်နီၤ. ဘၣ်ဆၣ်ဒီးနီၤ အဝဲသ့ၣ်ခိးဝဲဒၣ်တၢ်ဆၢကတီၢ်နီၤ, အဝဲသ့ၣ်ဃုဝဲဒၣ်တၢ်ခွဲးတၢ်ယာ်တဝဲနီၤ, ဒီးဖဲန့ၣ်တဝဲန့ၣ်နီၤ တတူၢ်ကလာ်တဝဲန့ၣ် တၢ်အိၣ်သးတဝဲန့ၣ် တၢ်ခွဲးတၢ်ယာ်န့ၣ်နီၤ ဟ့ၣ်သးဝဲဒၣ်လၢ အံၣ်စရ့လးဒီးအမဲရကၤတပၤမ့ၢ်နီၤ. အဃိသတးန့ၣ်နီၤ အဝဲန့ၣ် သံကွၢ်ဒံးတၢ်တဂ့ၤနီၤ, ယတဲမ့ၢ်ဝံၤမးသုသံကွၢ်ဂ့ၤနီၤ. အဃိသတးန့ၣ်နီၤ ဖဲန့ၣ်တဝဲန့ၣ်နီၤ အံၣ်စရ့လးဒီးကီၢ်အမဲရကၤနီၤ ကီၢ်စၢဖှိၣ်တဝဲန့ၣ် အဝဲသ့ၣ်စးထီၣ်မၤသကိးဝဲဒၣ်တၢ်တပူၤဃီနီၤ လၢကမၤဝဲဒၣ် joint operation နီၤ, operation ကလဲၤယါဝဲဒၣ် Iran မ့ၢ်နီၤ. ဘျီန့ၣ်နီၤ ဖဲလၢ Christmas အဆၢကတီၢ်န့ၣ်ယါ နကွၢ်စးလၢ Donald Trump ထီၣ်ဝံၤန့ၣ် အံၣ်စရ့လးအကိတိာ်ဟဲအိၣ်ကိးခဲအံၤခဲအံၤလီၤနီၤ. လၢခရံာ်အိၣ်ဖျဲၣ်ဖဲန့ၣ်န့ၣ် ကိတိာ်ခိၣ်ကျၢၢ် Benjamin Netanyahu တဝဲန့ၣ် ဒုးသ့ၣ်ညါဝဲဒၣ် Donald Trump လၢ Iran တဝဲန့ၣ် စးထီၣ်မၤဝဲဒၣ် ballistic missile နီၤ, သ့ထီၣ်ဝဲဒၣ် အဝဲန့ၣ် အမျိာ်သၣ်သ့ၣ်တဖၣ်နီၤ, ဘျီဒ်န့ၣ် စးထီၣ်တ့ထီၣ်ကဒါက့ၤဝဲဒၣ် nuclear သ့ၣ်တဖၣ်န့ၣ်လံနီၤ. လၢလါ June အပူၤန့ၣ် ပှၤလဲၤတၢၤလီၤန့ၢ်အီၤ မ့ၣ်ပိၢ်ဖးဒိၣ်ဘၣ်တဲအီၤလၢတဘၣ်တ့ထီၣ်တဂ့ၤနီၤ. December ဖဲန့ၣ်အီၤဒ်န့ၣ်နီၤ အံၣ်စရ့လးသ့ၣ်ညါဝဲဒၣ်ခဲလၢာ်ခဲဆ့မ့ၢ်ဧါနီၤ, တၢ်လဲၤနုာ်လီၤကွၢ်စူၣ်တၢ်လၢပှၤထံကီၢ်နီၤ, အဖီၣ်န့ၢ်ပှၤ camera သ့ၣ်ခဲလၢာ်ခဲဆ့နီၤ, ပှၤမၤမတၤဒ်လဲၣ်န့ၣ် သ့ၣ်ညါခဲလၢာ်နီၤ. အဃိသတးန့ၣ်နီၤ Netanyahu တဝဲန့ၣ်နီၤ ဟဲဒုးသ့ၣ်ညါဝဲဒၣ် Donald Trump လၢ Iran န့ၣ် တ့ထီၣ်ဝဲဒၣ် nuclear လံနီၤ. ဒီးဖဲလၢအဟဲတဲသကိးဝဲဒၣ်တၢ်လၢ အဝဲန့ၣ် Donald Trump အဆၢကတီၢ်တဝဲန့ၣ်နီၤ သ့ၣ်ညါ အဝဲန့ၣ် အံၣ်စရ့လးတဝဲန့ၣ်နီၤ အဝဲသ့ၣ်သူၣ်ထီၣ်ကဒါက့ၤဝဲဒၣ် အဝဲန့ၣ်အတၢ်စုကဝဲၤအဂ့ၢ်ဝဲ လၢဒ်သိး ကမၤဟးဂီၤကွံာ်ဝဲဒၣ် Iran အ missile တဝဲနီၤ. ဒီးဒီပုၢ်ဝဲၢ် နကဆိကမိၣ်ဝဲဒၣ် အ့ဒီး အဝဲန့ၣ် ဘၣ်မနုၤဃိလၢ အံၣ်စရ့လးဒီးအမဲရကၤတဝဲ ဘၣ်သးယါဝဲဒၣ် Iran လဲၤလူၤလဲၣ်နီၤ. အဆိကတၢၢ် အံၣ်စရ့လးအိၣ်ဝဲဒၣ် အံၣ်စရ့လးတဝဲန့ၣ် Iran ဒုးဝဲဒၣ်အကိးမုၢ်နံၤဒဲးလီၤ. ပှၤဒုးအီၤလၢအကဲဒၣ် Hezbollah, ISIS, Hamas သ့ၣ်တဖၣ်န့ၣ် ကဲဒၣ် Iran အထွံၣ်ဖိခဲလၢာ်လီၤ. အဃိသတးန့ၣ် အံၣ်စရ့လးတဝဲန့ၣ် အမ့ၢ်တဒုး Iran ဘၣ်န့ၣ် Iran ကမၤဟးဂီၤအီၤလီၤ. အဃိန့ၣ် ပှၤသ့ၣ်တဖၣ်လၢအတဲဒၣ်လၢ ပှၤသ့ၣ်တဖၣ်န့ၣ် သးလီတၢ်ဒုးတၢ်ယၤ တၢ်ဒုးကဲထီၣ်န့ၣ် သုသူၣ်ခုသးခု, ဒီပုၢ်ဝဲၢ် ဟီၣ်ခိၣ်ချၢဝဲအံၤန့ၣ် သုထံၣ်ဝဲဒၣ်လီၤ. သုအိၣ်ဟဲဝဲဒၣ်လၢကီၢ်ပယီၤန့ၣ် မတၤမၤနၢၤအီၤဘၣ်လဲၣ်. ပယီၤသုးမီၤစိရိၤ ခီဖျိလၢအတၢ်စုကဝဲၤအါမ့ၢ်ဧါ, ခီဖျိလၢအဂံၢ်အဘါနၢၤ. ကဲ အဃိသတးန့ၣ် အံၣ်စရ့လးန့ၣ်နီၤ အမ့ၢ်တအဲၣ်ဒိးတၢ်ဒုးတၢ်ယၤဒၣ်လဲာ် အမ့ၢ်အိၣ်ဃိဒိန့ၣ် အိၣ်ဒၣ်လီၤလၢပှၤကမၤသံမၤဟါမၢ် မၤလီၤမၢ်ကွံာ်အထံကီၢ်လီၤ. အဃိသတးန့ၣ် တၢ်လၢဟီၣ်ခိၣ်ချၢဝဲအံၤန့ၣ်နီၤ တၢ်ဒုးတၢ်ယၤန့ၣ် ကအိၣ်ဝဲဒၣ်ထီဘိလီၤ. ပတစဲးဒၣ်လဲာ်န့ၣ် ကအိၣ်ဝဲဒၣ်လီၤ. အဃိန့ၣ် တမ့ၢ်လၢပအဲၣ်တၢ်ဒုးတၢ်ယၤအဃိ ပနံၣ်တူနံၣ်တဲာ်ဘၣ်. ဘၣ်ဆၣ်ဒီး ပှၤလၢအဒီသဒၢလီၤအထံအကီၢ်ဒီး ပဆၢထၢၣ်ဒီးအီၤလီၤနီၤ. Okay, အဃိသတးန့ၣ် အံၣ်စရ့လးတဝဲန့ၣ် သ့ၣ်ညါဝဲဒၣ်လၢ Iran န့ၣ် က့ၤတ့ထီၣ်က့ၤအ nuclear က့ၤတ့ထီၣ်က့ၤအ missile သ့ၣ်တဖၣ်နီၤ. နကွၢ်စးခဲခဲအံၤမးန့ၣ် ပှၤယါဖိအီၤမးန့ၣ် Iran ခးလီၤညါလၢပှၤထံကီၢ်တဘျုးဘ့ၣ်ညါ. ဆိကမိၣ်စးဝဲ ပှၤမ့ၢ်ပျဲအီၤကၢ်န့ၣ် တနံၤလီၤန့ၣ်ယါ ပှၤဒုး Iran တနၢၤလၢၤဘၣ်. ဘၣ်မနုၤဃိလဲၣ် အဝဲသ့ၣ်တ့ထီၣ်တၢ်စုကဝဲၤသ့ၣ်တဖၣ်န့ၣ် ကိးမုၢ်နံၤမုၢ်နၤနီၤ တ့ထီၣ်ဝဲဒၣ်နီၤ အဖျၢၣ်သ့ၣ်တဖၣ်လၢအကထိကထိသ့ၣ်တဖၣ်လီၤနီၤ. အဃိသတးန့ၣ်နီၤ လၢစှၤသီဝံၤအလီၢ်ခံတဝဲန့ၣ်နီၤ protest ကဲထီၣ်ကဒီးဝဲဒၣ်လၢ Iran ထံကီၢ်ပူၤတဝဲနီၤ. ဒီး protest ဝဲအံၤန့ၣ်နီၤ ဆူၣ်ဝဲဒၣ်ဒိၣ်နီၤမး တုၤဒၣ်လဲာ်လၢ Iran သုးမီၤစိရိၤသ့ၣ်တဖၣ်နီၤ Islamic မီၤစိရိၤသ့ၣ်တဖၣ်အံၤန့ၣ်နီၤ မၤသံဝဲဒၣ်ပှၤလၢအ protest သ့ၣ်တဖၣ်နီၤ မၤသံဝဲဒၣ်ပှၤလၢအ protest တၢ်န့ၣ် လၢအကထိညါနီၤ. ဖဲန့ၣ်တဝဲန့ၣ် ပှၤ Iran ထံဖိကီၢ်ဖိလၢအဒ်သိးပဝဲသ့ၣ်နီၤ အဟဲတုၤလၢကီၢ်အမဲရကၤ ဟဲတုၤလၢကီၢ်ယူရပၤ ဟဲတုၤလၢ Canada လၢ London သ့ၣ်တဖၣ်န့ၣ် အဝဲသ့ၣ်ပာ်ဖျါထီၣ်သးနီၤ. ဃ့ထီၣ်ဝဲဒၣ်တၢ်မၤစၢၤလၢ Donald Trump ဘၣ်မနုၤဃိလဲၣ် ပှၤဂၤကမၤစၢၤတအိၣ်ဘၣ်နီၤ. အဃိသတးန့ၣ် ဒီပုၢ်ဝဲၢ်နီၤ ပမ့ၢ်ကဲဝဲသ့ၣ်နာ်က့ ပကဃ့တၢ်မၤစၢၤလၢ Donald Trump ယဲနီၤ. ဃ့ထီၣ်ဝဲဒၣ်တၢ်မၤစၢၤလၢ Donald Trump တဝဲနီၤ တဲဒၣ် Donald Trump မၤစၢၤပှၤနီၤ ပနာ်န့ၢ်နၤနီၤ ပှၤဂၤလၢကမၤစၢၤပှၤတအိၣ်ဘၣ်နီၤ. ဖဲန့ၣ်ဒီးဝဲန့ၣ် Donald Trump အီၤဒ်န့ၣ် အဝဲအၢၣ်လီၤဝဲဒၣ်လၢ တဲဒၣ်လၢနီၤ ကမၤစၢၤဝဲဒၣ်နီၤ protest သ့ၣ်တဖၣ်လၢပှၤမၤသံမၤဂီၤန့ၣ် Donald Trump ကမၤစၢၤဝဲဒၣ်နီၤ. ဒီးမ့ၢ်ကန့ၣ်အီၤ Donald Trump တမၤစၢၤလၢ မင်းအောင်လှိုင် ဘၣ်လဲၣ်နီၤ ပကရှဲပၠးတၢ်ခါန့ၣ်လၢခံနီၤ. ခဲအံၤန့ၣ် ပကတဲဆိဒၣ်ဖဲအံၤန့ၣ် Donald Trump အၢၣ်လီၤဝဲဒၣ်လၢကမၤစၢၤဒၣ်ဒီးတဲဒၣ်လၢနီၤ lock and loaded နီၤ စံးဒၣ်န့ၣ် တၢ်စုကဝဲၤသ့ၣ်တဖၣ်န့ၣ်နီၤ ready လံ ready လံနီၤ. ဘျီဖဲအံၤတဝဲန့ၣ်နီၤ အစးထီၣ် plan လီၤဝဲဒၣ် joint operation ဒီး အံၣ်စရ့လးနီၤ အစးထီၣ် plan လီၤဝဲဒၣ်တၢ်နီၤ. ဖဲန့ၣ်တဝဲန့ၣ်နီၤ ကီၢ်အမဲရကၤတဝဲန့ၣ်နီၤ အဝဲသ့ၣ်သ့ၣ်ညါဝဲဒၣ်လၢအလိၣ်ဘၣ်ဝဲဒၣ်နီၤ သုးဂံၢ်ဘါသ့ၣ်တဖၣ်နီၤ အလိၣ်ဘၣ်ဝဲဒၣ်လၢသုးဂံၢ်ဘါသ့ၣ်တဖၣ်နီၤ. အဃိသတးန့ၣ်နီၤ လၢတၢ်တကဲထီၣ် တချုးကဲထီၣ်ဒံးဘၣ် တလါခံလါတဝဲန့ၣ် အမဲရကၤဆှၢလီၤဝဲဒၣ် အထံသုးကဘီဖးဒိၣ်ခံဘ့ၣ်လၢအတီဝဲဒၣ်ကဘီယူၤဒီး အတီဝဲဒၣ်မျိာ်သၣ်န့ၣ် ဆှၢလီၤဝဲဒၣ်လၢ Middle East နထံၣ်ဧါနီၤ. အဃိသတးန့ၣ် plan ဘၣ်စၢၤဝဲဒၣ်လံနီၤ လၢဖဲန့ၣ်ဝဲန့ၣ် ဆှၢလီၤဝဲဒၣ်လၢ Middle East နီၤ ဃုာ်ဝဲဒၣ်ဒီးအဝဲန့ၣ် ကဘီယူၤအဘ့ၣ်သ့ၣ်တဖၣ်လၢအကစၢ်နီၤ ဃုာ်ဝဲဒၣ်ဒီး tanker ဃုာ်ဝဲဒၣ်လၢကဘီသ့ၣ် submarine သ့ၣ်နီၤ. ဘျီဒ်န့ၣ်နီၤ ဆှၢလီၤဝဲဒၣ်န့ၣ် ဟီၣ်ခိၣ်ဒီဘ့ၣ်သ့ၣ်ညါလီၤ. ဟီၣ်ခိၣ်ဒီဘ့ၣ်သ့ၣ်ညါလီၤ. အနီၢ်ကီၢ်န့ၣ် Iran တဝဲန့ၣ် ကြၢးသ့ၣ်ညါဝဲဒၣ်လၢ ပှၤဟဲအိၣ်ခိးလီၤဘၣ်စၢၤအခိၣ်လံနီၤ. ဘၣ်ဆၣ်ဒီး Iran တဝဲန့ၣ်နီၤ မ့ၢ်ဝဲဒၣ်ပှၤလၢအခိၣ်ကိၤနီၤ. ဘၣ်မနုၤဃိလဲၣ် ဖဲလၢ Donald Trump ဆှၢလီၤဝဲဒၣ်ကဘီယူၤသ့ၣ် ထံသုးကဘီသ့ၣ်နီၤ ဒီးတၢ်စုကဝဲၤသ့ၣ်တဖၣ်လၢ Middle East အဆၢကတီၢ်န့ၣ် အဝဲအိးထီၣ်ဝဲဒၣ်ကျဲလၢတၢ်မုာ်တၢ်ခုၣ်အဂီၢ်ဒံး ဒီးနကတဲလၢ ဟဲပှၤလဲၤကွံာ်လီၤညါမ့ၣ်ပိၢ်ဒီးတၢ်မုာ်တၢ်ခုၣ်အဂီၢ်ဒ်လဲၣ်. အိးထီၣ်ဝဲဒၣ်ကျဲလၢတၢ်ကတိၤသကိးတၢ်လၢစီၢ်နီၤခိၣ်ဖဲန့ၣ်ဒၣ်ဝဲနီၤ. ဘၣ်မနုၤဃိလဲၣ်နီၤ အဲၣ်ဒိးဟ့ၣ်ဝဲဒၣ် second chance မ့ၢ်ဧါနီၤ. မတၤမးတအဲၣ်ဒိးလၢတၢ်ဒုးတၢ်ယၤကဲထီၣ်ဘၣ်နီၤ. အဃိသတးန့ၣ်နီၤ ဖဲလၢအဝဲသ့ၣ်ဟ့ၣ်ဝဲဒၣ်တၢ်ခွဲးတၢ်ယာ်ဒ်အဆၢကတီၢ်တဝဲန့ၣ် မ့မ့ၢ်ဝဲဒၣ်လၢအံၣ်စရ့လးအတၢ်မဲာ်ချံတခီနီၤ intelligence တခီန့ၣ်နီၤ ခိးထၢဝဲဒၣ်တၢ်ကစီၣ်သ့ၣ် ခိးထၢဝဲဒၣ်တၢ်ဂ့ၢ်တၢ်ကျိၤသ့ၣ် တၢ်မၤသးသ့ၣ်လၢ Iran ထံကီၢ်ပူၤဒီးလၢ Iran အခိၣ်အနၢ်အကျါ. အဃိသတးန့ၣ် ပှၤသ့ၣ်တဖၣ်န့ၣ် အ့ၣ်နၢမးတဘၢဘၣ်နီၤ အကတ့ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်န့ၣ်နီၤ အံၣ်စရ့လးဖီၣ်န့ၢ်ဝဲဒၣ်ခဲလၢာ်လီၤ. အဃိန့ၣ် အံၣ်စရ့လးသ့ၣ်ညါဝဲဒၣ်လၢ တန့ၢ်ဘၣ်နီၤ Iran သ့ၣ်တဖၣ်န့ၣ် တအဲၣ်ဒိးမၤဝဲဒၣ်တၢ်မုာ်တၢ်ခုၣ်ဘၣ်, တအဲၣ်ဒိးပတုာ်ဝဲဒၣ်တၢ်တ့ထီၣ်ဝဲဒၣ် တၢ်စုကဝဲၤလၢအမၤပျံၤမၤဖုးဝဲဒၣ်အံၣ်စရ့လး, ဒီးတအဲၣ်ဒိးပတုာ်ဝဲဒၣ်တၢ်တ့ထီၣ်ဝဲဒၣ် nuclear လၢကဒုးအိၣ်ထီၣ်ဝဲဒၣ် တၢ်သဘံၣ်သဘုၣ်ဒီးတၢ်ဒုးတၢ်ယၤလၢ မုာ်တၢ်တၢ်ခၢၣ်သးဘၣ်နီၤ. အဃိသတးန့ၣ်နီၤ လၢ February 11 သီဖဲန့ၣ်န့ၣ် Netanyahu လၢအမ့ၢ်ဝဲဒၣ် အံၣ်စရ့လးကိတိာ်န့ၣ် ဟဲထံၣ်လိာ်ကဒီးဝဲဒၣ် Donald Trump လၢ Washington နီၤ, လၢ February 11 သီဖဲန့ၣ်နီၤ. ဒီးဖဲအံၤတဝဲန့ၣ်နီၤ အဝဲသ့ၣ်တဖၣ်န့ၣ်နီၤ သ့ၣ်ညါဝဲဒၣ်လၢ ကဘၣ်စးထီၣ် plan လီၤဝဲဒၣ်တၢ်ချ့ချ့လီၤနီၤ. ဒီးဘၣ်ဆၣ်ဒီးဖဲန့ၣ်ဆၢကတီၢ်န့ၣ် ဟ့ၣ်ဒံးဝဲဒၣ်တၢ်ခွဲးတၢ်ယာ်လၢတၢ်ကတိၤသကိးတၢ်တဝဲနီၤ. ဒီး Iran သ့ၣ်တဖၣ်န့ၣ် ဟဲကတိၤတၢ်ဒ်ဟဲကတိၤလီၤ. နာ်က့လီၤဂာ်လၢအဟံးန့ၢ်ဝဲဒၣ်တၢ်ဆၢကတီၢ်လၢဒ်သိး ကတ့ထီၣ်ဝဲဒၣ်တၢ်စုကဝဲၤလီၤ. လီၤဂာ်လၢကတဲဒၣ် ပသးလီတၢ်မုာ်တၢ်ခုၣ် ပတဲတဲတဲနီၤ. နာ်က့အနီၢ်ကီၢ်ဒ်န့ၣ် အတၢ် plan တအိၣ်ဝဲဒၣ်နီတစဲးလၢ ကတူၢ်လိာ်ဝဲဒၣ် တၢ်ပတုာ်ကွံာ်ဝဲဒၣ် တၢ်တ့ထီၣ်တၢ်စုကဝဲၤဘၣ်နီၤ. အဃိသတးန့ၣ်နီၤ ဖဲလၢတၢ်ထံၣ်လိာ်အိၣ်သကိးဝဲဒၣ်သးခူသူၣ်နီၤ လၢ Netanyahu ဟဲထံၣ်လိာ်ဝဲဒၣ်လၢ Donald Trump ဆၢကတီၢ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ ဟ့ၣ်ပလီၢ်ဝဲဒၣ် Iran တဝဲနီၤ, ဒီးတဲဒၣ်လၢ ဟ့ၣ်ပလီၢ်ဝဲဒၣ်မ့ၢ်နီၤ တဲဒၣ်လၢ Iran တဝဲန့ၣ်နီၤ နနာ်န့ၢ်အီၤတသ့ဘၣ်နီၤ, ဒီးတဲဝဲဒၣ်လၢ Iran တဝဲန့ၣ် အတဟဲကတိၤတၢ်လၢ ဒ်သိး good faith နီၤ, စံးတၢ်န့ၣ်လၢ တၢ်နာ်လၢတၢ်လၢအပာ်လီၤအသးလၢ ပအဲၣ်ဒိးတၢ်မုာ်တၢ်ခုၣ်ကန့ၣ်န့ၣ် အဟဲကတိၤတၢ်လၢအတၢ်ပာ်သးကန့ၣ် တအိၣ်ဝဲဒၣ်ဘၣ်နီၤ. အဃိသတးန့ၣ်နီၤ အဝဲသ့ၣ်မၤဝဲဒၣ်တၢ်ကတိၤသကိးလၢစီၢ်နီၤခိၣ်တဘျုးဝီနီၤ, ဘျီန့ၣ် Donald Trump န့ၣ် အသူၣ်တထီသးတထီအါလၢၤဘၣ်. ဘၣ်မနုၤဃိလဲၣ် လၢန့ၣ်အီၤန့ၣ် အသ့ၣ်ညါဝဲဒၣ်နီၤ, န့ၢ်ဘၣ်ဘၣ်စၢၤဝဲဒၣ်လၢ intelligence နီၤ, တၢ်မဲာ်ချံ အံၣ်စရ့လးတၢ်မဲာ်ချံဖီၣ်န့ၢ်ဘၣ်စၢၤတၢ်ဂ့ၢ်တၢ်ကျိၤလၢ Iran သ့ၣ်တဖၣ်အံၤန့ၣ် တမ့ၢ်လၢအကပတုာ်တၢ်တ့ထီၣ်တၢ်စုကဝဲၤသ့ၣ်တဖၣ်အံၤဘၣ်မ့ၢ်ဧါနီၤ. အဃိသတးန့ၣ် လၢဆူမဲာ်ညါခံနွံတဝဲန့ၣ်နီၤ Donald Trump အမီၤသီတဝဲန့ၣ်နီၤ ကတိၤသကိးဝဲဒၣ်တၢ်ဒီး Iran တဝဲနီၤ, Steve Witkoff နီၤ, ဒီး Jared Kushner လၢအမ့ၢ်ဒၣ် Donald Trump အမးဖိတဝဲနီၤ, ဒီးအဝဲသ့ၣ်ကတိၤသကိးတၢ်နီၤ, ဘၣ်ဆၣ်ဒီးဟဲက့ၤဆှၢန့ၢ်ဝဲဒၣ် လီၤမၢ်ကလဲၣ်, ဒီးဘၣ်ဆၣ်ဒီးနီၤ ဟဲက့ၤဝဲန့ၣ် တဲပၠးဝဲဒၣ် Donald Trump လၢနီၤ တၢ်မုၢ်လၢ်တအိၣ်ဘၣ်နီၤ, အဝဲသ့ၣ်ကျဲးစၢးကတိၤတၢ်နာ်က့သ့ၣ်န့ၣ် Iran တပၤန့ၣ်နီၤ ပတဲတၢ်လဲၣ် မၤယဲၢ်ယီၤယဲၢ်ယီၤလီၤ, တမ့ၢ်လၢအအဲၣ်ဒိးဝဲဒၣ်လၢ တၢ်ကတိၤသကိးတၢ်အံၤကဲထီၣ်လူၤထီၣ်ဝဲဒၣ်ဘၣ်နီၤ. အဃိသတးန့ၣ်နီၤ ဖဲအံၤတဝဲန့ၣ် အမဲရကၤခိၣ်နၢ်သ့ၣ်တဖၣ်စ့ၢ်ကီးန့ၣ် သ့ၣ်ညါဝဲဒၣ်လီၤနီၤ, တၢ်ကတိၤသကိးတၢ်ဒီး Iran န့ၣ် တမ့ၢ်လၢတၢ်အချံအသၣ်တဝဲန့ၣ် ကထီၣ်ဝဲဒၣ် နီတမံၤဘၣ်နီၤ, တၢ်လၢ Donald Trump ဃ့ထီၣ်သ့ၣ်တဖၣ်ဒီး တၢ်လၢအံၣ်စရ့လးသးလီဝဲနီၤ, လၢဒ်သိးတၢ်သုတတ့ထီၣ်တၢ်စုကဝဲၤသ့ၣ်န့ၣ်နီၤ အဝဲ တမ့ၢ်လၢကကဲထီၣ်လိၤထီၣ်ဘၣ်န့ၣ် အဝဲသ့ၣ်ညါဝဲဒၣ်နီၤ. အဃိသတးန့ၣ်နီၤ အမဲရကၤခိၣ်နၢ်တဝဲနီၤ ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ Iranian ခိၣ်နၢ်သ့ၣ်တဖၣ်ဒ်နီၤ, လၢဒ်သိး တဲဝဲဒၣ်လၢ peaceful nuclear program နီၤ, လၢတဲဝဲဒၣ်လၢဒ်သိးကတ့ထီၣ်ဝဲဒၣ် nuclear နီၤ, နာ်က့သ့ၣ်အီၤဒ်န့ၣ် အမဲရကၤအီၤဒ်န့ၣ် ကဆှၢန့ၢ်ဝဲဒၣ်လၢ nuclear fuel မ့ၢ်နီၤ, ဒ်သိးက control ဝဲဒၣ်မ့ၢ်ဧါနီၤ. ဘၣ်ဆၣ်ဒီးနီၤ အဝဲန့ၣ် ဟ့ၣ်ဝဲဒၣ်ကျဲတဘျုးဘိညါနီၤ, လၢတၢ်မုာ်တၢ်ခုၣ်အဂီၢ်မ့ၢ်နီၤ, နာ်က့သ့ၣ် Iran န့ၣ် တတူၢ်လိာ်ဝဲဒၣ်ဘၣ်နီၤ, တတူၢ်လိာ်ဝဲဒၣ်ဒ်အဖီခိၣ်ဘၣ်န့ၣ်နီၤ, လၢအဝဲသ့ၣ်ကတိၤသကိးတၢ်လၢခံကတီၢ်တဘျီတဝဲလၢ Geneva လၢ Switzerland ဖဲန့ၣ်တဝဲနီၤ, မ့ၢ်ဝဲဒၣ်လၢ Thursday နီၤ, မ့ၢ်ဝဲဒၣ်လၢမုၢ်လွံၢ်နံၤတဝဲ, ဒီးဖဲန့ၣ်တဝဲန့ၣ် Donald Trump အမးဖိ ဒီးအမီၢ်သီတဝဲန့ၣ် ဟဲက့ၤတဲဝဲဒၣ်အီၤလၢနီၤ, ပကတိၤသကိးဝဲဒၣ်တၢ်လၢ Iran ဝဲအံၤန့ၣ် အချံအသၣ်တထီၣ်ဘၣ်. Iran န့ၣ် play နီၤ, they play too much နီၤ, အချံအသၣ်တထီၣ်ဘၣ်နီၤ. အဃိန့ၣ် Donald Trump ဝဲန့ၣ်နီၤ အဝဲလဲၤဝဲဒၣ်လၢ Texas တဝဲနီၤ, လၢ Air Force One တဝဲနီၤ, လၢကလဲၤကတိၤသကိးတၢ်အီၤဒီး Republican Senator နီၤ, Ted Cruz, John Cornyn နီၤ, လဲၤထံၣ်လိာ်ဝဲဒၣ်အသးဒီး Republican ခိၣ်နၢ်သ့ၣ်တဖၣ်နီၤ. ဘၣ်မနုၤဃိလဲၣ် ပှၤလၢအ support အီၤန့ၣ် မ့ၢ်ဒၣ် Republican လီၤ. Democrat တပၤန့ၣ် Donald Trump မၤမနုၤမနုၤလဲၣ် တ support နီတမံၤဘၣ်. Donald Trump မ့ၢ်အ့ၣ်နၢဒၣ်လဲာ်န့ၣ် အဝဲသ့ၣ်တစဲးဘၣ်နီၤ. အဃိသတးန့ၣ်နီၤ, ဒီးအဝဲတတဲပၠးဝဲဒၣ်နီၤ, ဖဲန့ၣ်တဝဲန့ၣ်နီၤ, လၢ Tehran တဝဲန့ၣ်နီၤ, တၢ်ကမၤသးသ့ၣ်တဖၣ်န့ၣ်နီၤ, စးထီၣ် အံၣ်စရ့လးစးထီၣ်ထၢန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလံနီၤ. ဘၣ်ဆၣ်ဒီးအဝဲသ့ၣ်တပာ်ဖျါထီၣ်ဝဲဒၣ်တၢ်သ့ၣ်တဖၣ်န့ၣ်ဒံးဘၣ်နီၤ. အဃိန့ၣ် Donald Trump တဝဲန့ၣ်နီၤ, လၢ Friday တဝဲန့ၣ် အဝဲသ့ၣ်ညါဝဲဒၣ်လၢအကဘၣ်မၤဝဲဒၣ်တၢ်ဃုထၢန့ၣ်ကီဒိၣ်မးနီၤ. ကဘၣ်မၤတၢ်ဃုထၢစံးဒၣ်န့ၣ်နီၤ, ကဘၣ်မၤတၢ်ဆၢတဲာ်န့ၣ် တမ့ၢ်တၢ်ညီဘၣ် မ့ၢ်ဧါနီၤ. ဒ်သိးနကွၢ်စၢ်ခဲခဲအံၤန့ၣ်နီၤ, ပှၤကမျၢၢ်တဝဲပဲာ်အၢပဲာ်သီအီၤ, ဒီးထံရူၢ်ကီၢ်သဲး party လၢအကဲ Democrat လၢအကဲဝဲဒၣ်အဝဲဒ်သိးအထီဒါဝဲဒၣ် Republican တဝဲပဲာ်အၢပဲာ်သီအီၤနီၤ, လၢအဝဲဟံးန့ၢ်ဝဲဒၣ် ပတဲတၢ်လဲၣ် တၢ်ဆၢတဲာ်လၢကမၤဝဲဒၣ် operation ဝဲအံၤနီၤ. အဃိသတးန့ၣ်နီၤ အဝဲတဲဒၣ်လၢနီၤ အဝဲသ့ၣ်ဘၣ်မၤဝဲဒၣ်တၢ်ဆၢတဲာ်တဝဲန့ၣ်နီၤ တမ့ၢ်ဝဲဒၣ်တၢ်အညီဘၣ်နီၤ. ဘၣ်ဆၣ်ဒီး အဝဲဆိကမိၣ်ဝဲဒၣ်မ့ၢ်နီၤ, ဆိကမိၣ်ဝဲဒၣ်လၢ ပကတဲဒ်လဲၣ် ခါဆူညါနီၤ, တနံၣ်အတီၢ်ပူၤလီၤ, တနံၣ်အတီၢ်ပူၤလီၤန့ၣ် အဝဲသ့ၣ်မ့ၢ်တမၤဝဲဒၣ် မ့ၢ်တပတုာ်ဝဲဒၣ် Iran ဘၣ်န့ၣ် ခါဆူညါန့ၣ် ပတုာ်ဝဲတန့ၢ်လၢၤဘၣ်နီၤ. အဃိသတးန့ၣ် တၢ်တမံၤန့ၣ်နီၤ မ့ၢ်ဝဲဒၣ်တၢ်ဘၣ်ယိၣ်ဖးဒိၣ်နီၤ, ခီဖျိလၢ Iran ဝဲအံၤန့ၣ်နီၤ မ့ၢ်ဝဲဒၣ်အမဲရကၤဒုၣ်ဒါ ကမၤသဘံၣ်သဘုၣ်ဝဲဒၣ်ဒီဒူၣ် ဒ်န့ၣ်အသိးန့ၣ် မ့ၢ်စ့ၢ်ကီးဝဲဒၣ်အံၣ်စရ့လးအဒုၣ်ဒါတဝဲနီၤ. အဃိန့ၣ် တၢ် plan ဝဲအံၤန့ၣ်နီၤ စးထီၣ်ဝဲဒၣ်နီၤ လၢတၢ်ကမၤဝဲဒၣ် operation နီၤ, တုၤမ့ၢ်လၢအသ့ၣ်ညါဝဲဒၣ်လၢ Iran အခိၣ်အနၢ်နီၤ ဃုာ်ဝဲဒၣ်ဒီး Supreme Leader Ali Khamenei ဝဲအံၤနီၤ ကထံၣ်လိာ်သကိးသးန့ၣ်နီၤ အဝဲသ့ၣ် Donald Trump သ့ၣ်ညါဝဲဒၣ်လၢတၢ်ခွဲးတၢ်ယာ်ဒ်န့ၣ်နီၤ ဆူညါတစိၤဒၣ်လဲာ် တမ့ၢ်လၢနကန့ၢ်ဘၣ်ဘၣ် မ့ၢ်ဧါ. မ့ၢ်ဃိလၢအနံၣ် 40 အတီၢ်ပူၤန့ၣ် အဝဲသ့ၣ်တထံၣ်လိာ်အိၣ်ဖှိၣ်သးကဲအံၤနီတဘျီဘၣ် မ့ၢ်ဧါ. အဃိသတးန့ၣ်နီၤ အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ခွဲးတၢ်ယာ်တဘျီဧိၤလီၤ. တၢ်ခွဲးတၢ်ယာ်လၢတစိၤသးမးန့ၣ် တဘျီဧိၤစၢ်မံၤလီၤ. အဃိန့ၣ် Donald Trump လၢအကဲကီၢ်ခိၣ်တဂၤန့ၣ် အကဘၣ်မၤဝဲဒၣ်တၢ်ဆၢတဲာ်ချ့ချ့လီၤ. ပှၤတနီၤတဲအီၤဒ်န့ၣ် ဖျါလီၤဂာ်လၢ Donald Trump မ့ၢ်ပၢၢ်ဒီးတၢ်ပျုၢ်ထီၣ်အီၤန့ၣ် လဲၤတပျုာ်ပှၤထံကီၢ်နီၤ. တမ့ၢ်ဘၣ်နီၤ, အဝဲသ့ၣ်ထၢပာ်တၢ်ဂ့ၢ်တၢ်ကျိၤသ့ၣ်ဒီဒူၣ်, လၢတဘျုးလါအတီၢ်ပူၤန့ၣ် ဆိကမိၣ်ဝဲဒၣ်နီၤ, plan လီၤဝဲဒၣ်နီၤ, အကြၢးမၤတကြၢးမၤန့ၣ် ကၠီၤထံကွၢ်ဝဲဒၣ်နီၤ. ဘၣ်ဆၣ်ဒီး Donald Trump တဲဒၣ် နမ့ၢ်တမၤဘၣ်န့ၣ် အိၣ်ဒၣ်အဝဲသ့ၣ်ကမၤနၤလီၤ. အဃိသတးန့ၣ် နကမၤဆိဘၣ် ပှၤကမၤဆိနၤ, ယတဲအခါအံၤသီၣ်တမံၤနီၤ နကမၤဆိဘၣ် ပှၤကမၤဆိနၤနီၤ. အဃိန့ၣ်နီၤ အဝဲသ့ၣ်စးထီၣ်ဝဲဒၣ် operation နီၤ, မုၢ်ဃုနံၤန့ၣ်နီၤ operation ဝဲအံၤန့ၣ်စးထီၣ်ဝဲဒၣ်နီၤ လၢမုၢ်ဆါခီအဆၢကတီၢ်ဒၣ်ဝဲလီၤနီၤ. အံၣ်စရ့လးအသုးမုၢ် ဒီးအမဲရကၤအသုးမုၢ်တဝဲန့ၣ်နီၤ အဝဲသ့ၣ်တပျုာ်ဝဲဒၣ်နီၤ Iran တဝဲနီၤ ခးလီၤဝဲဒၣ်ကယဲၢ်တၢ်လီၢ်လၢအဝဲသ့ၣ်ထၢပာ်န့ၢ်ဝဲဒၣ်နီၤ, တၢ်လီၢ်လၢအမ့ၢ်ဝဲဒၣ်ဒ်သိးသုးဝဲၤလီၢ်ခိၣ်သ့ၣ်ဧါနီၤ, သုးတၢ်ပီးတၢ်လီအလီၢ်ဧါနီၤ, ပှၤတ့ထီၣ်ဝဲဒၣ် မျိာ်သၣ်အလီၢ်ဧါနီၤ, မ့ၢ်မတၤသ့ၣ်န့ၣ် အဝဲသ့ၣ်ပညိၣ်ဝဲဒၣ်ခဲလၢာ်ခဲဆ့အီၤဒ်န့ၣ်နီၤ, အဝဲသ့ၣ်တဖၣ်ခးလီၤဝဲဒၣ်နီၤ. ဒီးဖဲန့ၣ်ဒၣ်ဝဲန့ၣ် Iranian Islamic Revolution အခိၣ်နၢ်သ့ၣ်တဖၣ်န့ၣ်နီၤ သံဝဲဒၣ်ဒီဒူၣ်ဒီထၢနီၤ, သံဝဲဒၣ်ဒီဒူၣ်ဒီထၢနီၤ. အဃိန့ၣ် တၢ်ဒုးဝဲအီၤဒ်န့ၣ် တဝံၤဒံးဘၣ်နီၤ, ကလဲၤသးတပျၢ်ဒံးနီၤ, ကလဲၤသးတပျၢ်ဒံးနီၤ. ဒီးပှၤအဂၤတဲဒၣ်လၢသုသးခုလၢ တၢ်ဒုးတၢ်ယၤအဃိတဂ့ၤနီၤ, တၢ်ဒ်ဒ်န့ၣ်ကမၤသးနီၤ, မ့ၢ်နီၤ တကမၣ်ဘၣ်. တၢ်လၢတၢ်ဒုးတၢ်ယၤန့ၣ်နီၤ အမ့ၢ်ကဲထီၣ်န့ၣ်နီၤ တၢ်ပိာ်ထွဲထီၣ်အခံန့ၣ် အိၣ်ဝဲဒၣ်လီၤနီၤ, အိၣ်ဝဲဒၣ်လီၤ. ဘၣ်ဆၣ်ဒီးနမ့ၢ်တမၤခဲအံၤဘၣ်ဒီး ခါဆူညါန့ၣ် ကနၣ်ဒိၣ်န့ၢ်ဒံးအလီၢ်ဒံး. အါစုအါဘျီန့ၣ် နကဘၣ်ဟ့ၣ်လီၤသး, နကဘၣ် sacrifice ဝဲဒၣ် လၢနစိၤမးန့ၣ် နဒံၣ်နဖိအစိၤဒၣ်ဝဲန့ၣ်နီၤ ကဘီၣ်ကၢ်ဝဲဒၣ်နီၤ. အဃိန့ၣ်ဒီပုၢ်ဝဲၢ်သ့ၣ်နီၤ ဘၣ်ဃးဝဲဒၣ်လၢ Donald Trump ဒၣ်ဝဲန့ၣ်နီၤ ဒ်သိးအဝဲ ယကပျးန့ၢ်သုတခါနီၤ, ဒ်သိးအဝဲ မၤဝဲဒၣ်နီၤ လဲၤဒုးဝဲဒၣ် Iran ဝဲန့ၣ်နီၤ တမ့ၢ်ဝဲဒၣ်ထဲလၢ တမ့ၢ်ဝဲဒၣ်တၢ်ဆၢတဲာ်လၢခဲအံၤဘၣ်နီၤ. ယကပျးန့ၢ်သုတခါ. Of other countries. Today, Is respect the most important thing in your opinion? Well, respect can lead to other things. When you get the respect of the other countries, then the other countries tend to do a little bit as you do, and you can create the right attitudes. The Okay, ဒီး video တခါအံၤန့ၣ်နီၤ လၢ Donald Trump အသးနံၣ်ဝဲဒၣ် 34 နံၣ်ခါ ပှၤ interview ဝဲဒၣ်အီၤ, ဒီးဖဲန့ၣ်ဒၣ်ဝဲန့ၣ် Iran ဒၣ်ဝဲန့ၣ် ဖီၣ်ဃာ်ဝဲဒၣ်အမဲရကၤဖိနီၤ, တၢ်ကိးဝဲဒၣ်လၢ Olympic crisis နီၤ, ဖီၣ်န့ၢ်ဝဲဒၣ်အမဲရကၤ, အမဲရကၤကမျၢၢ်လီၤနီၤ, တမ့ၢ်ဝဲဒၣ်ဒ်သိးသုးသ့ၣ်မတၤသ့ၣ်ဘၣ်နီၤ, ကၢတံၢ်ဝဲဒၣ်အမဲာ်ညါ အမဲာ်ချံနီၤ, ဖီၣ်ဃာ်ဝဲဒၣ်လၢအသီ 400 တီၢ်ပူၤညါနီၤ. အဃိန့ၣ် ပှၤ interview ဝဲဒၣ် Donald Trump ဖဲန့ၣ်ခါန့ၣ် အဝဲတကဲပှၤထံရူၢ်ကီၢ်သဲးဘၣ်, အမ့ၢ်ဝဲဒၣ် ပှၤကဲဒိၣ်ကဲပှၢ်လၢအမၤမုၢ်ကျိၤဝဲၤကွာ်လီၤ. အဃိန့ၣ် အဝဲတဲဒၣ်မုၢ်ကတဲဒၣ်မ့ၢ်နီၤ, ပက့ၤက့ၤကနၣ်က့ၤလၢအခီၣ်ထံး Respect of other countries. Today, Is respect the most important thing in your opinion? Well, respect can lead to other things. When you get the respect of the other countries, then the other countries tend to do a little bit at တဲဒၣ်လၢ ပှၤထံပှၤကီၢ်ဒၣ်ဝဲမ့ၢ်ပာ်ကဲနၤန့ၣ်နီၤ, မ့ၢ်ပာ်ကဲနၤန့ၣ်နီၤ, ဒ်သိးအဝဲသ့ၣ်အတၢ်ပာ်သူၣ်ပာ်သးဒီး ဒ်သိးအတၢ်ဟူးတၢ်ဂဲၤလၢနဖီခိၣ်န့ၣ် ကလီၤဆီဝဲဒၣ်. As you do, and you can create the right attitudes. The Iranian situation is a case in point. That they hold our hostages is just absolutely and totally ridiculous. ဒီးတဲဒၣ်အဒိနကွၢ်ဝဲဒၣ်လၢ Iranian တၢ်အိၣ်သးနီၤ, အဝဲအံၤလၢ Donald Trump အိၣ် 34 နံၣ်ခါနီၤ, တဲဒၣ်လၢအဖီၣ်ဃာ်ဝဲဒၣ်နီၤ, ပပှၤထံဖိကီၢ်ဖိနီၤ, အဖီၣ်ဃာ်န့ၢ်ဆူၣ်ဝဲဒၣ်အီၤန့ၣ်နီၤ, မ့ၢ်ဝဲဒၣ်တၢ်လၢတကြၢးနီတစဲးဘၣ်. ဘၣ်မနုၤဃိလဲၣ်, Iran ဖဲန့ၣ်ဆၢကတီၢ်န့ၣ် အတၢ်စုကဝဲၤတအိၣ်ဒ်သိးခဲအံၤဘၣ်. အဃိန့ၣ် အမဲရကၤထံကီၢ်တဘ့ၣ်လၢအအိၣ်ဒီးအတၢ်စုကဝဲၤဒီးအတၢ်စိကမီၤန့ၣ် ဘၣ်မနုၤဃိလၢအခိၣ်နၢ်တဝဲန့ၣ်နီၤ, တလဲၤမၤန့ၢ်က့ၤအပှၤထံဖိကီၢ်ဖိတဘျီဃီလဲၣ်, မ့ၢ်ဧါ. That this country sits back and allows a country such as Iran to hold our hostages. တဲဒၣ်ထံကီၢ်တဝဲန့ၣ် ထံကီၢ်ခိၣ်နၢ်တဝဲန့ၣ်နီၤ, အိၣ်ဒၣ်ဆ့ၣ်နီၤအိၣ်ကန့ၣ်ဒီးပျဲဝဲဒၣ် ထံကီၢ်ဒ်သိးအကဲ Iran တဝဲန့ၣ် ကဖီၣ်န့ၢ်ပပှၤထံဖိကီၢ်ဖိဒီး ကမၤအၢအီၤကန့ၣ်တဝဲ, ကဖီၣ်ဃာ်အီၤကန့ၣ်မး. Which is, to my way of thinking, is a horror. And I don't think they'd do it with other countries. I honestly don't think they'd do it with other countries. Obviously, you're advocating that we should have gone in there with troops, et cetera, and brought our boys out. I absolutely feel that, yes. ဘျီဖဲန့ၣ်တဲဒၣ်မ့ၢ်နီၤ, တမ့ၢ်လၢ Iran ကမၤဝဲဒၣ်ထံကီၢ်အဂၤ ထံဖိကီၢ်ဖိဒ်န့ၣ်ဘၣ်. Donald Trump ဒိတဲဒၣ်နီၤ, ပှၤမ့ၢ်ပျံၤနၤမး ပှၤမ့ၢ်ပာ်ကဲနၤမးန့ၣ် ပှၤတမၤကြီဝဲဒၣ်နထံဖိကီၢ်ဖိဘၣ်နီၤ. ဒီးဖဲအံၤပှၤ interview ဒၣ်တဲဝဲဒၣ်အီၤမ့ၢ်နီၤ, တဲဒၣ်လၢနဆိကမိၣ်လၢအဝဲန့ၣ် ခိၣ်နၢ်သ့ၣ်တဖၣ်န့ၣ် ကြၢးလဲၤဒီးမၤန့ၢ်က့ၤဝဲဒၣ်နီၤ, ပပှၤထံဖိကီၢ်ဖိတဖၣ်လၢ Iran ဖီၣ်န့ၢ်ဃာ်ဝဲဒၣ်, တဲဒၣ်အၢနီၤ ကဘၣ်လဲၤမၤန့ၢ်က့ၤမးနီၤ. I don't think there's any question, and there's no question in my mind. I think right now would be an oil-rich nation, and I believe that we should have done it, and I'm very disappointed that we didn't do it, and I don't think anybody would have held us in abeyance. I don't think anybody would have been angry with us, and we had every right to do it at the time. I think we တဲဒၣ်လၢအနီၢ်ကီၢ်န့ၣ်မ့ၢ်နီၤ ထံကီၢ်ခိၣ်နၢ်ဒဲးန့ၣ် ကဘၣ်လဲၤနုာ်လီၤနီၤ, လဲၤနုာ်လီၤဒီးမၤန့ၢ်က့ၤဝဲဒၣ်ပှၤလၢ Iran ဖီၣ်ဃာ်သ့ၣ်တဖၣ်, တမ့ၢ်လၢပှၤကသးပှံၢ်ထီၣ်ပှၤဘၣ်နီၤ, ဘၣ်မနုၤဃိလဲၣ် မ့ၢ်ဝဲဒၣ်ပ right လီၤ, ပှၤပထံဖိကီၢ်ဖိတဝဲန့ၣ် ပှၤဖီၣ်ဃာ်အီၤန့ၣ် ပကဘၣ်လဲၤမၤန့ၢ်က့ၤအီၤလီၤ. Lost the opportunity. Donald, would you have wanted to be one of those men to have gone to Iran and taken those fellows out? No, I wouldn't have wanted to be, but I would have done it. Would you? Absolutely. ဒီးပှၤသံကွၢ်အီၤမး, မ့မ့ၢ်နၤမး နကလဲၤနုာ်လီၤဒီးမၤထူၣ်ဖျဲးက့ၤဝဲဒၣ်နီၤ ပှၤသ့ၣ်တဖၣ်လၢ Iran ဖီၣ်ဃာ်, တဲဒၣ်တၢ်ခါန့ၣ်တလိၣ်နသံကွၢ်ဘၣ်, တၢ်ကလဲၤမၤထူၣ်ဖျဲးတဘျီဃီလီၤ. If I were the age, if I were in the There were a lot of those fellows who went for that aborted coup who were 34 years old and older. They were your age. That's right. If you were called upon, would you? I know it's easy to say, yes, of course I would go. But if the phone rang right now and someone from the Selective Service had said, Donald, we're taking every young man 34 years of age, we're sending him to war, would you go to war? No, I don't see a war. You see, the war is, this is not a Vietnam situation, fortunately. The war, in fact, with Iraq. There is a war waging there right now. Oh, yes, there is a war, and it's a war where nobody has any tanks, has any guns. It's ဒီးဖဲအံၤတဝဲန့ၣ်နီၤ ပှၤတဲအီၤမး ပှၤသံကွၢ်အီၤမးနီၤ, ကဲ, နၤနအိၣ် 34 နံၣ်မ့ၢ်ဧါ, အဝဲအိၣ် 34 နံၣ်နီၤ, တဲ Donald နအိၣ် 34 နံၣ်, ခဲအံၤတဝဲန့ၣ်နီၤ ပှၤမ့ၢ်တဲလၢပှၤသးနံၣ် 34 နံၣ်ဆၢန့ၣ်နီၤ ကလဲၤနုာ်လီၤလၢ Iran လဲၤမၤန့ၢ်က့ၤပှၤသ့ၣ်တဖၣ်န့ၣ် နကလဲၤဧါနီၤ, တဲဒၣ်သးကလဲၤနီၤ, ဒီးတဲဒၣ်လၢအဝဲန့ၣ် ဒ်သိးကလဲၤဒုးတၢ်မးနီၤ, တဲဒၣ်တၢ်တခါအံၤဒ်သးတကိးလၢတၢ်ဒုးဘၣ်, ဘၣ်မနုၤဃိလဲၣ်နီၤ, တၢ်ဒုးဝဲအံၤမးန့ၣ် တဒ်သိးဒ်သိး Vietnam တၢ်ဒုးဘၣ်နီၤ, စံးတၢ်န့ၣ် ဖဲန့ၣ်ဆၢကတီၢ်န့ၣ် Iran န့ၣ် တၢ်စုကဝဲၤလၢအပတီၢ်ထီဒ်အံၤတအိၣ်ဘၣ်မးနီၤ. War where everyone's standing around. That would have been the easiest victory we would have ever won, in my opinion. I really When I look on television, I see men being shot up, legs being blown off. You're talking about two non-existent armies. I mean, Iran has an army composed of American equipment without parts and without anything else, and Iraq has a very weak army, and they're just really fighting each other. I mean, it's almost hand-to-hand combat. If you see now, they've run out. It's a sad situation, Rona, but it's a situation which ultimately is going to get much worse. That little sparkle of war, that little sparkle is going to lead, in my opinion, to a much, much greater conflict. And I think that's very unfortunate. တဲဝဲဒၣ်မ့ၢ်နီၤ, တဲဒၣ်လၢခဲခဲအံၤတဝဲန့ၣ်နီၤ တၢ်ဒုးတၢ်ယၤန့ၣ် တစဲးဖိလီၤ. ဘၣ်ဆၣ်ဒီးတဲဒၣ်သးကတဲနၤ မုၢ်တနံၤန့ၣ် ကကဲထီၣ်ဒၣ်တၢ်ဖးဒိၣ်တခါ. အဲၣ်ဒိးစံးယၤန့ၣ် လၢဖဲန့ၣ်လံၤလံၤတဝဲန့ၣ် အမဲရကၤခိၣ်နၢ်တဝဲန့ၣ် အမ့ၢ်တဆှီဝဲဒၣ်ဘၣ်န့ၣ်နီၤ တမ့ၢ်လၢတၢ်အိၣ်သးန့ၣ် ကကဲထီၣ်ဝဲဒၣ်တုၤလၢခဲအံၤပတီၢ်ဘၣ်. ဘၣ်မနုၤဃိလဲၣ် Iran မၤသံဝဲဒၣ်အမဲရကၤထံဖိကီၢ်ဖိဒီဒူၣ်နီၤ, မၤပိၢ်ထီၣ်ဝဲဒၣ်အမဲရကၤ embassy နီၤ, မၤသံဝဲဒၣ်အမဲရကၤသုးလၢ Iraq သ့ၣ်မတၤသ့ၣ်န့ၣ် ဒီဒူၣ်နီၤ. တၢ်သ့ၣ်တဖၣ်န့ၣ် ပှၤလၢအတဃိထံသ့ၣ်ညါတၢ်ဒီး တအဲၣ်ဒိးဃိထံသ့ၣ်ညါတၢ်ဒီး အဲၣ်ဒိးကနၣ်တခီတၢၤတၢ်သ့ၣ်တဖၣ်ဒ်န့ၣ် တသ့ၣ်ညါဘၣ်. ပှၤတဲဒၣ်လၢ Donald Trump ပျုၢ် အဝဲန့ၣ်လၢအပူၤကွံာ် ပှဲၤနံၣ်လဲၣ် လၢအသးနံၣ်အိၣ် 34 နံၣ်ခါလံၤလံၤလံၤန့ၣ် အသ့ၣ်ညါဝဲဒၣ်လၢ နကဲထံကီၢ်ခိၣ်နၢ်န့ၣ် နပှၤထံဖိကီၢ်ဖိတဝဲန့ၣ် တၢ်မ့ၢ်မၤအီၤလၢ ပတဲဒ်လဲၣ် အတဘၣ်လီၢ်ဘၣ်စးန့ၣ် နကဘၣ်လဲၤနုာ်လီၤဒီး ပတဲဒ်လဲၣ် ပျးန့ၢ်အီၤတဘျီဃီလၢ နမၤန့ၢ်က့ၤနကစၢ်ထံဖိကီၢ်ဖိန့ၣ်မ့ၢ်နီၤ, နတကြၢးဝဲဒၣ်လၢဒ်သိးဟ့ၣ်ဆှိဘၣ်မ့ၢ်နီၤ. And I think a lot of it has to do with this country and the fact that this country is not more involved in terms of setting policy in that area. Do you think perhaps that the oil industry is responsible for this, as the late Shah once implied? Well, I wouldn't want to criticize the oil industry because I wouldn't know enough about it, but I can tell you that I think this country is responsible for that war by its own weaknesses. I don't ဘျီဒ်န့ၣ် ပှၤသံကွၢ်အီၤမ့ၢ်နီၤ, နဆိကမိၣ်ဝဲဒၣ်လၢရ့ၣ်နီၣ်သိဟးထီၣ်ဒ်န့ၣ်အဃိန့ၣ် တၢ်တဘံၣ်တဘုၣ်တဖၣ်အံၤကဲထီၣ်ဧါနီၤ, တၢ်မၤသးသ့ၣ်တဖၣ်န့ၣ် အတဲဒၣ်လၢ ဘၣ်ဃးလၢရ့ၣ်နီၣ်သိဒ်သိးသးတဲတဘၣ်အါဘၣ်, နာ်က့သ့ၣ် တၢ်မၤသးသ့ၣ်တဖၣ်န့ၣ် ကဲထီၣ်န့ၣ် ခီဖျိလၢ ထံကီၢ်ဝဲန့ၣ်အဂံၢ်စၢ်နီၤ, weak နီၤ, ဒ်သိးတၢ်လၢအကြၢးမၤန့ၣ် တမၤဝဲဒၣ်ဘၣ်, တဘူၣ်ဝဲဒၣ်ဘၣ်အဃိန့ၣ် တၢ်ဒ်န့ၣ်ကဲထီၣ်လၢပပှၤထံဖိကီၢ်ဖိ, ဒီးဒီပုၢ်ဝဲၢ် နမ့ၢ်လဲၤဖးကွၢ်ဝဲဒၣ်လၢ comment ဖဲအံၤန့ၣ်ယါနီၤ, ပှၤသ့ၣ်ညါဝဲဒၣ်, sorry. I don't think you'd have this war. ပှၤသ့ၣ်ညါဝဲဒၣ်ဒီဒူၣ်လီၤနီၤ လၢတၢ်ကဲထီၣ်အခါန့ၣ်နီၤ အဝဲန့ၣ် ဒ်သိး Iran ဖီၣ်ဝဲဒၣ်အမဲရကၤဖိဆၢကတီၢ်န့ၣ်နီၤ ဒ်သိးတၢ်သူၣ်အုးသးအုးလီၤဘၣ်ညါနီၤ ပှၤစၢလီၤညါပျံၤဘီဘီ ရ့ဘၢဘီဘီ မနုၤမတၤသ့ၣ်မ့ၢ်နီၤ ယဆိကမိၣ်ယကဘၣ်ဃုသ့ၣ်ညါအါထီၣ်နီၤ နာ်က့သ့ၣ်န့ၣ် အဝဲန့ၣ် အဝဲအံၤန့ၣ်လၢအပူၤကွံာ်အနံၣ် 40 မ့ၢ်နီၤ အဃိသတးန့ၣ် ဖဲအံၤန့ၣ် ပှၤကွဲးလီၤဝဲဒၣ်ဒီဒူၣ်နီၤ Again, using the other word, if we were respected, properly respected as a country and as a people and as a nation, I don't think that you would have the war going on right now between Iran and Iraq. I don't think that Iran would have our hostages for 10 minutes. If they respected this country, I don't believe they would have our hostages for 10 minutes. Party citing stands strong. အတဲဝဲဒၣ်လၢအဝဲန့ၣ် Iran တဝဲန့ၣ် အမ့ၢ်ပာ်ကဲဝဲဒၣ်ပထံပကီၢ်န့ၣ်မ့ၢ်နီၤ, တမ့ၢ်လၢအကဖီၣ်ဃာ်ဝဲဒၣ်ပထံဖိကီၢ်ဖိလၢအမံးနံး 10 အတီၢ်ပူၤဒၣ်လဲာ်ဘၣ်. အတဲဝဲဒၣ်ဒ်န့ၣ်, အဃိသတးန့ၣ် လၢအပူၤကွံာ်အနံၣ် 40 တဝဲန့ၣ် Donald Trump တဝဲန့ၣ်နီၤ, အသ့ၣ်ညါဘၣ်စၢၤဝဲဒၣ်လံလၢ ထံကီၢ်တဘ့ၣ်အခိၣ်နၢ်ဝဲအံၤန့ၣ် တဘူၣ်တၢ်ဘၣ်. အသ့ၣ်ညါဘၣ်စၢၤဒၣ်လံလၢ ပထံဖိကီၢ်ဖိတဝဲန့ၣ် ပှၤမၤဝဲဒၣ်အီၤလၢတဘၣ်ကျိၤဘၣ်ကျဲဘၣ် ပှၤဖီၣ်န့ၢ်ဆိအီၤကန့ၣ်န့ၣ်, နကဘၣ်လဲၤမၤစၢၤက့ၤ, နကဘၣ်လဲၤမၤန့ၢ်က့ၤအီၤတဘျီဃီ, နမ့ၢ်ဘၣ်ကွံာ်လီၤမ့ၣ်ပိၢ်လၢပှၤထံပှၤကီၢ်န့ၣ် နဘၣ်ကွံာ်လီၤလီၤ, လၢနကမၤန့ၢ်က့ၤဝဲဒၣ် နကစၢ်ထံဖိကီၢ်ဖိအဂီၢ်, နမ့ၢ်ဘၣ်ပျးထီၣ်တၢ်စိကမီၤန့ၣ် ဘၣ်ပျးထီၣ်လီၤ. အဃိသတးန့ၣ် လၢအနံၣ် 40 ဝံၤအလီၢ်ခံန့ၣ် Donald Trump တဝဲန့ၣ်နီၤ လဲၤဒီးကွံာ်လီၤဝဲဒၣ်မ့ၣ်ပိၢ်လၢထံကီၢ်တဘ့ၣ်လၢ အမၤအၢမၤနးဝဲဒၣ်ပှၤထံဖိကီၢ်ဖိနီၤ. ဘၣ်ဆၣ်ဒီးပှၤလၢအတသ့ၣ်ညါတၢ်စံၣ်စိၤသ့ၣ်တဖၣ် ဒီးတၢ်ဝဲန့ၣ်တမ့ၢ်ထဲတၢ်ကဲထီၣ်တခါဘၣ်မ့ၢ် ပဟ့ၣ်တၢ်လၢအကျါခဲလၢာ်အကျါတခါလီၤ. ပှၤလၢအတသ့ၣ်ညါတၢ်စံၣ်စိၤသ့ၣ်တဖၣ်, ပှၤလၢအတဃုသ့ၣ်ညါသ့ၣ်တဖၣ်, ပှၤလၢအတနၢ်ပၢၢ်ထံရူၢ်ကီၢ်သဲးတၢ်ကဲထီၣ်သ့ၣ်တဖၣ်န့ၣ် တဲဒၣ် Donald Trump ဝဲအံၤ သးပှၢ်သံအတၢ်ပျုၢ် အတၢ်သးလီဝဲဒၣ်တၢ်စိကမီၤ သးလီရ့နီၢ်သိ သးလီတၢ်ဒုးတၢ်ယၤနီၤ. ဒီပုၢ်ဝဲၢ်နီၤ, ထံကီၢ်တဘ့ၣ်ဝဲန့ၣ် တၢ်ဒုးတၢ်ယၤန့ၣ် အိၣ်ဖးယံာ်လံနီၤ. ပှၤမ့ၢ်တလဲၤဒုးဝဲဒၣ်အီၤတနံၤညါအံၤနာ်က့ ခဲမုၢ်ဆ့ၣ်န့ၣ် အကဒုးပှၤလီၤ. အဃိသတးန့ၣ် ဒီပုၢ်ဝဲၢ်နီၤ, ပှၤနီၤအဲၣ်ဒိးတဲဒၣ်လၢ Donald Trump သးလီဝဲဒၣ်တၢ်စိကမီၤဒီးသးလီဝဲဒၣ်ရ့နီၢ်သိနီၤ. ဖဲလၢအသးနံၣ်အိၣ် 34 နံၣ်အတဲအခါန့ၣ် တတဲဝဲဒၣ်လၢပသးလီဝဲဒၣ်ရ့နီၢ်သိအဃိ ပကလဲၤမၤဝဲဒၣ် Iran ဘၣ်. တဲဒၣ်လၢ Iran တပာ်ကဲပထံပကီၢ်ဘၣ်. ခီဖျိလၢပခိၣ်နၢ်သ့ၣ်တဖၣ်အံၤ အတဘူၣ်တၢ်ဘၣ် အတဒူတၢ်ဘၣ်အဃိန့ၣ် Iran ဖီၣ်န့ၢ်ဝဲဒၣ်ပပှၤထံဖိကီၢ်ဖိ ဒီးဖီၣ်တံၢ်ဃာ်ဝဲဒၣ်အီၤ ဒီးဃ့အီၣ်လီၤဝဲဒၣ်စ့နီၤ. တဲဒၣ်နီၤ, ဝဲန့ၣ် သးမ့ၢ်ကဲခိၣ်နၢ်န့ၣ်မ့ၢ် သးလဲၤနုာ်လီၤတဘျီဃီ သးထုးထီၣ်က့ၤဝဲဒၣ်ပှၤသ့ၣ်တဖၣ်န့ၣ်လံ. အဃိသတးန့ၣ် ဒီပုၢ်ဝဲၢ်နီၤ, တၢ်ကဲထီၣ်ဝဲဒၣ်သးလၢ Iran ဝဲအံၤန့ၣ်နီၤ ပှၤက debate ဝဲဒၣ်ဒီဒူၣ်လီၤ. ပှၤက debate ဒၣ်ဒီဒူၣ် ပှၤအိၣ်လၢ ဝဲန့ၣ် Iran ဒီးအံၣ်စရ့လးအိၣ်တနီၤနီၤ, ပှၤအိၣ်ဝဲဒၣ်လၢ ပှၤလၢအထီဒါဝဲဒၣ်တၢ်မၤသးဝဲအိၣ်တနီၤနီၤ. ဒီးဒီပုၢ်ဝဲၢ်နီၤ, တၢ်လၢတၢ်ဒုးတၢ်ယၤန့ၣ်ဒုး ပတသးလီနီတဂၤဘၣ်နီၤ. တၢ်ဒုးတၢ်ယၤမ့ၢ်အိၣ်န့ၣ် တၢ်ပိာ်ထွဲထီၣ်အခံသ့ၣ်အိၣ်နီၤ, မ့ၢ်ဧါ ဒ်သိး တၢ်သံတၢ်ပှၢ်မ့ၢ်ဧါနီၤ. ခဲအံၤန့ၣ် Iran ထံဖိကီၢ်ဖိသ့ၣ်အသံအိၣ်, ထံကီၢ်လၢအဘူးသ့ၣ်အသံအိၣ်, အမဲရကၤသုးလၢအဘၣ်ဟ့ၣ်လီၤအသးသမူအိၣ်, အံၣ်စရ့လးဖိလၢအသံန့ၣ်အိၣ်ဝဲဒၣ်စ့ၢ်ကီးလီၤ. ဘၣ်ဆၣ်ဒီးယနာ်စ့ၢ်ကီးဝဲဒၣ်လၢ တမ့ၢ်ဝဲဒၣ်လၢပှၤသ့ၣ်တဖၣ်အံၤသးလီတၢ်ဒုးအဃိတၢ်န့ၣ် မ့ၢ်ပၢၢ်ထီၣ်ဒီး လဲၤဒီး မ့ၢ်ပၢၢ်ထီၣ်ဒီးခီဖျိလၢအတၢ်စုကဝဲၤအိၣ်အါဒီးလဲၤမၤနၢၤအီၣ်ဘၣ်မ့ၢ်ဘၣ်. ဆိကမိၣ်ဝဲဒၣ်, ဆိကမိၣ်ဝဲဒၣ် မၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ကၠီၤထံဝဲဒၣ်ဖးယံာ်ညါနီၤ. နကွၢ်စၢ် Obama အစိၤန့ၣ် Obama လဲၤဟ့ၣ်လီၤ Iran အစ့ဆံးအါလဲၣ်ဟါ, Obama လဲၤတၢၤလီၤန့ၢ်အီၤစ့ dollar ဒီဘ့ၣ်လၢကဘီယူၤ အကကွဲၢ် 400, ရှဲန့ၢ်ဝဲဒၣ်လၢခီဖျိ bank transfer သ့ၣ်မတၤသ့ၣ်န့ၣ် လၢအထီၣ်ဘးလၢအကဘီညါ, ဒီပုၢ်ဝဲၢ် နထံၣ်မတၤ protest လဲၣ်, နထံၣ်မတၤတဲအါဒၣ်လဲၣ်. Obama အစိၤခါန့ၣ် အ bomb နီၤ, အကွံာ်လီၤမ့ၣ်ပိၢ်လၢထံကီၢ်တဘျုးဘ့ၣ်, နထံၣ်မတၤတဲမနုၤလဲၣ်, မတၤမ့ၢ်တဲနီတမံၤဘၣ်နီၤ. ဒီးလၢအဝဲန့ၣ် Joe Biden အစိၤစ့ၢ်ကီးန့ၣ် Joe Biden လဲၤဟ့ၣ်လီၤအဝဲသ့ၣ်စ့န့ၣ်လၢပှဲၤကဘီလဲၣ် ဃုကဘီညါနီၤ, Iran နီၤ. တၢ်နဒုးနဒါလၢအကိးသတြီၤထီၣ်လၢ မ်တၢ်သံလီၤဘၣ်အမဲရကၤတက့ၢ်န့ၣ် နတလဲၤမၤသံအီၤဘၣ်, နလဲၤဟ့ၣ်လီၤလၢစ့ခါဒ် နဆိကမိၣ်စၢ်ဝဲသ့နီၤ. အဃိသတးန့ၣ် ဒီပုၢ်ဝဲၢ်နီၤ တၢ်ဒုးတၢ်ယၤဝဲအံၤဒ်ကလဲၤသးဖးယံာ်ဖိညါဒံး, ဖးယံာ်ဖိညါ ဘၣ်ဆၣ်ဒီးအမဲရကၤဝဲအံၤ strong ယနာ်သပှၢ်တၢၢ်လၢ ယနာ်ဝဲဒၣ် အဝဲန့ၣ် Netanyahu ဒီးယနာ်ဝဲဒၣ် Donald Trump ဘၣ်မနုၤဃိလဲၣ်နီၤ, တမ့ၢ်ထဲ Donald Trump တဂၤတၢ်မၤဘၣ်, တမ့ၢ်ထဲ Netanyahu အတၢ်မၤဘၣ်နီၤ, အမဲရကၤသုးခိၣ်သုးနၢ်လၢအအိၣ်ဒီးတၢ်လဲၤခီဖျိသ့ၣ် အဝဲသ့ၣ် plan လီၤဝဲဒၣ်မုၢ်နီၢ်လီၤ. အဃိသတးန့ၣ် တချုးဒ်လၢ အမၤဒၣ် operation ဘၣ်န့ၣ် ကကၠီၤထံကွၢ်ဝဲဒၣ်လီၤ. Okay ပမ့ၢ်မၤ operation ဝဲအံၤန့ၣ်နီၤ, ဝဲန့ၣ် ပကဘၣ်သူဝဲဒၣ်တၢ်စုကဝဲၤဆံးအါလဲၣ်နီၤ, ပမၤဟးဂီၤကန့ၢ်ဝဲဒၣ်ဆံးအါလဲၣ်နီၤ, ကလဲၤအသး တၢ်ဒုးတၢ်ယၤန့ၣ် ကလဲၤအသးပှဲၤပှဲၤသီလဲၣ်, ပကဘၣ်ဒီသဒၢထံကီၢ်လၢအကဲသိးမှံၤသ့ၣ်တဖၣ်န့ၣ် ဆံးအါလဲၣ်နီၤ. ဘၣ်မနုၤဃိလဲၣ် Iran ဝဲန့ၣ် ခးလီၤဝဲဒၣ်မျိာ်သၣ်ဖျၢၣ်န့ၣ်ယါ လၢအကယၤကယၤသ့ၣ်တဖၣ်လၢ ထံကီၢ်လၢဒ်သိးအကဲ UAE နီၤ, Bahrain, Qatar, Oman နီၤ, Kuwait သ့ၣ်တဖၣ်န့ၣ်နီၤ, ထဲလီၤလၢ UAE ထံကီၢ်တဘ့ၣ်န့ၣ် ခးလီၤဝဲဒၣ်လၢအဖျၢၣ်ဃိးကယၤညါ. အဃိသတးန့ၣ် နဆိကမိၣ်စၢ်ဝဲထံကီၢ်တဘ့ၣ်ဝဲအံၤန့ၣ် အတၢ်စုကဝဲၤအိၣ်ဆံးအါလဲၣ်နီၤ. တ့ထီၣ်ဝဲဒၣ်တၢ်စုကဝဲၤဝဲအံၤန့ၣ် တမ့ၢ်လၢတၢ်ကၢၣ်အသးဒီး တ့ထီၣ်ပၠီၣ်ဒိဝဲဒၣ်ဒ်သိး Kim Jong Un ဘၣ်နီၤ. Kim Jong Un န့ၣ် တၢ်ကၢၣ်အသးနီၤ, တ့ထီၣ်ပၠီၣ်ဒိဝဲဒၣ်. Iran ဝဲအံၤန့ၣ် ကဆဲးထူဝဲဒၣ်အံၣ်စရ့လးလီၤ, ကမၤသံကွံာ်ဝဲဒၣ်, ကမၤလီၤဘျ့ကွံာ်ဝဲဒၣ်. တၢ်ခါန့ၣ်အီၤဒ်န့ၣ် ပှၤတခဲနီတဂၤယါနီၤ. အဃိန့ၣ် ထံကီၢ်တဘ့ၣ်လၢအသးလီမၤလီၤမၢ်ကွံာ် နထံနကီၢ်လၢဟီၣ်ခိၣ်အမဲာ်ဖံးခိၣ်ဒီး ယဲမ့မ့ၢ်ယၤဒ်န့ၣ် ယဒုးလၢ လၢာ်စုလၢာ်ကဝဲၤလၢာ်ခဲလၢာ် မ့ၢ်ဘၣ်သံသံ မ့ၢ်ဘၣ်လီၤဒိလီၤဒိဒုးလီၤ. တၢ်ဝဲန့ၣ်ခိၣ်နၢ်လၢအအဲၣ်အထံကီၢ်ဒီးအဒီသဒၢအထံကီၢ်လီၤနီၤ. ဘၣ်ဆၣ်ဒီးနမ့ၢ်ကနၣ်လၢတၢ်ကစီၣ်ဒ်န့ၣ်နီၤ နကနၢ်ဟူဝဲဒၣ်တဂၤတမံၤတဂၤတမံၤလီၤနီၤ. ဘၣ်ဆၣ်နထံၣ်ဒၣ်မုၢ်ကလီၤနီၤ Donald Trump လၢအပူၤကွံာ်အနံၣ် 30 လံၤလံၤနီၤ, လၢအပူၤကွံာ်အနံၣ် 40 လံၤလံၤန့ၣ်နီၤ အခဲဝဲဒၣ်အမဲရကၤထံဖိကီၢ်ဖိနီၤ. အဝဲမ့ၢ်ပှၤတဂၤလၢအကတိၤတၢ်န့ၣ်နီၤ ဒ်သိး တပာ်ခူသူၣ်တၢ်ဘၣ်. အဃိန့ၣ် အဝဲမ့ၢ်တဲအန့ၣ် တဲအပျီပျီန့ၣ်နီၤ နမ့ၢ်တကနၣ်ဝဲဒၣ် လဲၤလဲၤက့ၤက့ၤဘၣ်န့ၣ်နီၤ အတဲအန့ၣ် နကနၣ်တမုာ်ဘၣ်နီၤ. ပှၤတစဲးအီၤဒီဒူၣ်ဘၣ် Donald Trump န့ၣ်နီၤ. ဘၣ်ဆၣ်ဒီး ပှၤတဲအဂ့ၤကိးဂၤဒဲးလီၤ. ဘၣ်မနုၤဃိလဲၣ် အဝဲထိၣ်ဟူးထိၣ်ဝါထီၣ်ဝဲဒၣ်ဟီၣ်ခိၣ်ဒီဘ့ၣ် အဝဲဟဲကၠီၣ်ဝဲဒၣ်တၢ်ဆီတလဲနီၤ. တၢ်ဆီတလဲသ့ၣ်တဖၣ်အံၤန့ၣ်နီၤ အစိၤဆၢကတီၢ်ဘၣ်ဝဲဒၣ်လၢကဘၣ်အိၣ်ထီၣ်အဃိန့ၣ် အိၣ်ထီၣ်ဝဲဒၣ်လီၤနီၤ. ကဲဒီပုၢ်ဝဲၢ်နီၤ ပတဲဝဲဒၣ်ဒ်ဒီး ဘၣ်ဃးလၢတၢ်ဒုးတၢ်ယၤအဃိန့ၣ် တၢ်ကမၤသးသ့ၣ်တဖၣ်ဒ်န့ၣ်နီၤ ကပိာ်ထွဲထီၣ်ခံဒ်န့ၣ် ပတသ့ၣ်ညါလီၤတံၢ်ဘၣ်နီၤ. နာ်က့ပကွၢ်ဒ်ရ့ၣ်နီၣ်သိဒ်အပှ့ၤထီၣ်ဝဲဒၣ် 50 စဲးနီၤ. နထံၣ်ဧါ, နလဲၤဘိလီၤကါသိကဲဧါ, ပှၤလၢအမဲရကၤသ့ၣ်လဲၤဘိလီၤကါသိနထံၣ်ဧါ, ရ့ၣ်နီၣ်သိအပှ့ၤထီၣ်ဝဲဒၣ် 50 စဲးမ့ၢ်နီၤ. ဒီးလၢကီၢ်ပယီၤသ့ၣ်အီၤဒ်န့ၣ် တဲဒၣ်လၢအရ့ၣ်နီၣ်သိလၢာ်နီၤ. ဒီပုၢ်ဝဲၢ်တဘျီတခီၣ်န့ၣ်ယါ တၢ်မၤသးတနီၤနီၤန့ၣ် တဘၣ်ဃးလၢတၢ်ဒုးတၢ်ယၤဘၣ်, ဘၣ်ဃးလၢသုကစၢ်အိၣ်က့ၤနီၤ, ပှၤကိးဝဲဒၣ်လၢ panic buying နီၤ. စံးတၢ်န့ၣ် ဒ်သိးလၢ COVID လီၤအဆၢကတီၢ်န့ၣ်ယါ ကလီၤဝါလဲၤပှ့ၤဖှိၣ်တၢ်ထွါခံဒီဒူၣ်ဒီထၢအီၤန့ၣ် တၢ်ထွါခံတလၢလၢာ်နီၤ. လီၤဂာ်လၢတၢ်ထွါခံကလၢာ်, ပှၤလဲၤပှ့ၤလီၤဖှိၣ်ညါတၢ်အီၣ်ဒီဒူၣ်ဒီထၢန့ၣ် လီၤဂာ်လၢဟုသးဘ့သးတလၢ, အနီၢ်ကီၢ်န့ၣ်တဘၣ်ဃးဘၣ်နီၤ, တၢ်လၢစဲးန့ၣ်ယါနီၤ. Okay နီၤ, အဝဲသ့ၣ်ဆါတၢ်ဟးထီၣ်န့ၢ်ဆံးအါဆံးအါလဲၣ်န့ၣ် ဒွးဝဲန့ၣ်တယာ်ဝဲဘၣ်လီၤ. Okay, တလါန့ၣ် ကမၤလီၤဝဲဒၣ်ဟုသးအတဲာ် 100, မ့တမ့ၢ် 200 နီၤ. ဒီးပှၤဟဲပှ့ၤဝဲဒၣ်တလါန့ၣ် ပှၤကလဲၤပှ့ၤအီၤတဂၤတတဲာ်ဖိနီၤ. တၢခံသၢနလဲၤပှ့ၤဖှိၣ်ဟုသးဘျီန့ၣ် အထၢတဂၤ 20 30 အီၤဒုဒၣ် စဲးပူၤလၢာ်ဝဲန့ၣ်, စဲးပူၤလၢာ်အီၤန့ၣ် ပှၤတဲအ့လၢန့ၣ် နကွၢ်စၢ် COVID-19 လီၤန့ၣ် ပကလီၤဒိလီၤကဲဘၣ်ပှၤပျုၢ်နီၤ. မ့တမ့ၢ်လဲၣ် ပှၤကိးဝဲဒၣ်လၢ panic buying နီၤ, စံးတၢ်န့ၣ် ပျံၤတၢ်ဖုးတၢ်ဒီးလဲၤပှ့ၤကြီတၢ်န့ၣ်နီၤ. အဃိန့ၣ်နီၤ ပကဘၣ်ကတဲာ်ကတီၤသးဒ်မ့ၢ်နီၤ, နာ်က့ပဘၣ်ဆိကမိၣ်ထံဆိကမိၣ်ဆါဂီၢ်က့နီၤ, မ့ၢ်တုၤလဲၣ်တမ့ၢ်တုၤလဲၣ်နီၤ, တၢ်ပှ့ၤထီၣ်န့ၣ် ခီဖျိလၢတၢ်ပှ့ၤထီၣ်သပှၢ်တၢၢ်ဧါ, မ့တမ့ၢ်ဒီးပဟးလူၤပှ့ၤဆူန့ၢ်ကြီတၢ်အဃိန့ၣ် တၢ်ပှ့ၤထီၣ်ဧါ, နမ့ၢ်မၤလိဘၣ်ဒၣ်စံးပှၤယဲအဂ့ၢ်န့ၣ်နီၤ, တၢ်လၢတၢ်ပှ့ၤကလံၤန့ၣ် အအိၣ်ဝဲဒၣ်ကအံၤနီၤ, အဝဲန့ၣ် demand နီၤ, demand မ့ၢ် high န့ၣ် တၢ်ပှ့ၤထီၣ်နီၤ. အခီပညီစံးတၢ်န့ၣ် ကဲပာ်ကဲကၠိ hotel တဖျၢၣ်ဝဲအံၤန့ၣ် နမ့ၢ်လဲၤငါဝဲဒၣ် hotel န့ၣ်နီၤ, ကဲ hotel တဖျၢၣ်န့ၣ် ကထီၣ်ဝဲဒၣ် အပှ့ၤကထီၣ်ဝဲဒၣ်လၢတပီၢ် 50, အခီပညီစံးတၢ်န့ၣ်နီၤ, မ့ၢ်စှၤလီၤန့ၣ် အပှ့ၤထီၣ်လီၤနီၤ. ဒ်သိးတၢ်ဖိတၢ်လံၤသ့ၣ်နာ်က့သ့ၣ်နီၤ, အိၣ်ပီအဆၢကတီၢ်န့ၣ် အပှ့ၤဘၣ်လီၤ. မ့ၢ်စှၤလီၤ ဒၣ်နီၤ, မုၢ်ကျိၤဝဲၤကွာ်မၤတၢ်ဒ်လဲၣ်နီၤ, တၢခံသၢနပျံၤတၢ်ဖုးတၢ်, တၢခံသၢနပျံၤတၢ်ဖုးတၢ်နီၤ. ပဘၣ်ပလီၢ်သးဒ်မ့ၢ်မ့ၢ်န့ၣ်နီၤ, ပဘၣ်ပလီၢ်သးဒ်မ့ၢ် တၢ်အိၣ်လၢထံဒိၣ်ကီၢ်လဲၢ်ဝဲအံၤ တမ့ၢ်ဝဲဒၣ် ပကစၢ်သူၣ်အီၤဘုသးလဲၣ်နီၤ. ယတဲဒၣ်ထံၣ် ဘူးကဝံၤလံ ယ internet ကဲ ကဲ အဃိသတးန့ၣ်နီၤ, ပတဲ ယ internet မၤတၢ်ကလဲၣ်နီၤ, မ့ၢ်တဲပြဲၢ်ဟဲဂဲၤအီၤ ယ internet ထီၣ်လီၤထီၣ်လီၤညါနီၤ. အဃိသတးန့ၣ် ပတဲဒ်လဲၣ်နီၤ, ယတဲမးယသးပ့ၤနီၣ်လံနီၤ, ယမၤဒီး internet တခါအံၤ, တၢ်ဖိတၢ်လံၤအမ့ၢ်အိၣ်အါန့ၣ် အပှ့ၤစှၤနီၤ, အမ့ၢ်အိၣ်စှၤန့ၣ် အပှ့ၤထီၣ်လီၤနီၤ. ဒီးပအိၣ်ဝဲဒၣ်လၢကီၢ်အမဲရကၤဒ်န့ၣ် ပတသူၣ်အီၣ်ဖျါအီၣ်တၢ်လၢပကစၢ်ဘၣ်, သၢခံသၢန့ၣ် ပလဲၤပှ့ၤအီၣ်ဒၣ်လၢ site ပူၤလီၤ. တဘျီတခီၣ်န့ၣ် supply chain နီၤ, စံးတၢ်န့ၣ် ပှၤဆှၢတၢ်ဖိတၢ်လံၤ မ့ၢ်တဟဲဘၣ်ဆၢဘၣ်တီၢ်ဒ်တၢ်ကန့ၣ်မ့ၢ်ဒ်ကဲထီၣ်ဝဲဒၣ်သ့နီၤ, က့တကဲထီၣ်ကြီဘၣ် ဒ်သိးကီၢ်အမဲရကၤဝဲအံၤနီၤ, မ့တမ့ၢ်လၢပှၤဖုးသ့ပျီသ့ဒီး ဟးပှ့ၤကြီတၢ်ဘၣ်န့ၣ် တကဲထီၣ်ကြီဘၣ်. ဒ်လဲၣ်ဂ့ၤသ့ၣ်န့ၣ် ပအိၣ်လၢဖဲလဲၣ်ဖဲလဲၣ်န့ၣ် ပကဘၣ်အိၣ်ဒီးတၢ်ပလီၢ်လီၤမ့ၢ်ဧါနီၤ. အဒိဒ်သိး ကဲ ထံန့ၣ် အတဲဒၣ်လၢထံန့ၣ် နဘၣ်ဒၢပာ်ဘၣ်စၢၤလၢထံဒၢဖးဒိၣ်ခံကိးသၢကိးမ့ၢ်ဧါ. ကဲ ခွံတလးလီၤနီၤ, ကဲ tornado လီၤ ပှၤတဲလၢ ထံတဟဲလီၤဘၣ်ခံသီသၢသီဘၣ်န့ၣ်န့ၣ် နကလဲၤဃုအီထံဖဲလဲၣ်မ့ၢ်ဧါ, နကလဲၤဒၢထံလၢထံဖိကျိဧါ, နကလဲၤဒၢထံလၢကမါပူၤစှၤန့ၣ် တကဆှီဘၣ်နီၤ. ဒ်န့ၣ်အသိးန့ၣ် နကဘၣ်ပှ့ၤပာ်ဝဲဒၣ်ဒ်သိး gas ပှၤဖီအီၣ်တၢ်ဖိတၢ်ဖိသ့ၣ် မ့ၣ်အူမ့ၢ်တဟဲန့ၣ် နဖီအီၣ်တၢ်သ့ၣ်သ့မ့ၢ်ဧါနီၤ. ပှၤအိၣ်လၢတၢ်ဂၢၢ်ကီၢ်သ့ၣ်န့ၣ် ဘၣ်ပှ့ၤပာ်အီၤကလံၤကိၢ်ဒၢတဖျၢၣ်ခံဖျၢၣ်ဧါနီၤ. ကလံၤကိၢ်ဒၢခါအံၤ electric မ့ၢ်တဟဲဝဲဒ်အတန့ၢ်က့ဘၣ်နီၤ, တၢ်ခါအံၤ ဘၣ်ပှ့ၤပာ်လၢသ့ၣ်မုၢ်ဒ့ဧါ, ယၤလူကလၢာ်ဧါနီၤ. တၢ်က နာ်က့သ့ၣ် ပၣ်ကမၣ်လၢအံၣ်စရ့လးလီၤနီၤ, ပှၤတဲလၢအံၣ်စရ့လးခးလီၤဝဲဒၣ် Iran ကၠိ ပှၤဖိသၣ်သံဒီဒူၣ်ဒီထၢနီၤ, နာ်က့မျိာ်သၣ်ဖျၢၣ်န့ၣ် အဟဲဝဲဒၣ်လၢ Iran အကစၢ်တၢ်လီၤမ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ် ယကစး update ဝဲဒၣ်သု ဘၣ်ဃးဝဲဒၣ်လၢတၢ်ဒုးတၢ်ယၤအဂ့ၢ်ဝဲအံၤနီၤ. ပအိၣ်လၢထံဒိၣ်ကီၢ်လဲၢ်ဒီး ပကဘၣ်ဒိကနၣ်တၢ်ကစီၣ်လီၤမ့ၢ်ဧါနီၤ, တၢ်မၤသးသ့ၣ်တဖၣ် တၢ်အိၣ်သးသ့ၣ်တဖၣ်နီၤ, ပဒိကနၣ်နီၤ, ပှၤတဲတဂၤတမံၤတဂၤတမံၤအိၣ်နီၤ, ဘၣ်ဆၣ်ဒီးတလိၣ်အ့ၣ်လိာ်ဝးလိာ်သးဘၣ်မ့ၢ်ဧါနီၤ, ဒ်သိးယတဲလီၤနီၤ, ပဒိၣ်ထီၣ် ပဟဲလၢမိၢ်အါဒံဖးအါဂၤနီၤ, ပဒိၣ်တၢ်တလီၤဂာ်လိာ်သးကိးဂၤဒဲးဘၣ်, ပတၢ်ထံၣ်တလီၤဂာ်လိာ်သးကိးဂၤဒဲးဘၣ်, ပတၢ်ဆိကမိၣ်လၢ ဒီး follow ဝဲဒၣ် Facebook page, share ဝဲဒၣ် video ဝဲအံၤ, okay နီၤ. Internet တဂ့ၤဘၣ်အဃိန့ၣ်နီၤ ယကပိတ်ဆိဝဲဒၣ်လၢ YouTube တပၤနီၤ, bye bye.